အဝဲန့ၣ်အိၣ်ဝဲဒၣ် 18 ဆၢ, ဒီးပကမၤလိအီၤခံကဒါဖိ, 1 တုၤလၢ 12 န့ၣ် ကမ့ၢ်ဝဲဒၣ်တခါ, ဒီး 13 တုၤလၢ 18 န့ၣ်တခါမ့ၢ်နီၤ. တုၤပတဲလၢ ပမၤလိလံာ်စီဆှံနီၤ, ပမၤလိကစၢ်ယွၤအကလုၢ်ကထါန့ၣ် အလီၢ်အိၣ်ဒိၣ်မးလၢ ပကဘၣ်နၢ်ပၢၢ်အီၤဒ်သိးကစၢ်ယွၤအကလုၢ်ကထါအကျိာ်မ့ၢ်. အခီပညီအခဲအံၤန့ၣ် ပကမၤလိအီၤလၢပှၤကညီကျိာ်လီၤ. ဘၣ်ဆၣ်သနာ်က့ဒီး မ်ပသုတနၢ်ပၢၢ်လၢပှၤကညီကျိာ်တဂ့ၤမ့ၢ်, ပကနၢ်ပၢၢ်လၢကစၢ်ယွၤအကျိာ်နီၤ. အဝဲအံၤဒ်မ့ၢ်တၢ်ကါဒိၣ်နီၤ. ပစံးတၢ်အသိး ပအိၣ်ကၠိဂၤ ပမၤလိလံာ်တၢ်ထိၣ်တၢ်ဒွး လံာ်တၢ်ထိၣ်တၢ်ဒွးန့ၣ် ပှၤကကွဲးဒၣ်လၢပှၤကညီကျိာ်လီၤ. အဝဲကတဲဝဲဒၣ်, စီၤဝါန့ၣ်အိၣ်ဒီးကိၣ်အဖျၢၣ် 10, ဒီးစီၤဝါန့ၣ်အီၣ်ကွံာ်ဝဲဒၣ်ဃိးဖျၢၣ်, အဃိဒီးကိၣ်အိၣ်တ့ၢ်ဒီးအီၣ်ပှဲၤဖျၢၣ်လဲၣ်. အဝဲအံၤန့ၣ်မ့ၢ်ဒၣ်ကွဲးဃာ်ဝဲလၢပှၤကညီကျိာ်ဒ်သိးပနၢ်ပၢၢ်အီၤဒ်လီၤ. ဘၣ်ဆၣ်သနာ်က့ဒီးတၢ်ဂ့ၢ်အခိၣ်သ့ၣ်အီၤန့ၣ် အဲၣ်ဒိးမၢဝဲဒၣ်လၢမ့ၢ်ပသ့ၣ်ညါတၢ်ထိၣ်တၢ်ဒွးထဲလဲၣ်. အခီပညီ ပမ့ၢ်နၢ်ပၢၢ်တၢ်ဒ်သိးလံာ်အီၤန့ၣ် ပကတဲတၢ်စီၤဝါတဂၤအီၣ်ကိၣ်ဆူၣ်နၤလဲၣ်နီၤ, ကိၣ်အဖျၢၣ် 10 ဒီးအီၣ်ဝဲတဘျီဃီလၢာ်ညီဃိးဖျၢၣ်, ပှၤတဂၤဒ်မ့ၢ်ဒၣ်ပှၤအီၣ်တၢ်ဆူၣ် ပကနၢ်ပၢၢ်ဒ်န့ၣ်လီၤ. ဘၣ်ဆၣ်ပမ့ၢ်လဲၤနၢ်ပၢၢ်အီၤဒ်သိးတၢ်ထိၣ်တၢ်ဒွးအကျိာ်အီၤဒ်န့ၣ်, စီၤဝါအကိၣ်အိၣ်တ့ၢ်ခံဖျၢၣ်, ဒ်န့ၣ်စ့ၢ်နီၤ. အဃိဒီးကစၢ်ယွၤကလုၢ်ကထါစ့ၢ်ကီး တဂီၤညါအံၤ ပကရၤလီၤလၢပှၤကညီစှီၤကျိာ် ဘၣ်ဆၣ်သနာ်က့ဒီး သးအိၣ်ဆၢဂ့ၤဆၢဝါဒီပုၢ်ဝဲၢ်သ့ၣ်တဖၣ်လၢ ပမ့ၢ်ဖးအီၤတဆၢဘၣ်တဆၢဒီး ပကမၢဒၣ်ဝဲ သးစီဆှံဒုးသိၣ်လိပှၤမ့ၢ်နီၤ. သုတမ့ၢ်လၢယသိၣ်လိတဂ့ၤ, တဘၣ်ထံၣ်လၢယသိၣ်လိတဂ့ၤ, ပကကွဲမုာ်သးစီဆှံလၢပပူၤလၢလၢပှဲၤပှဲၤဒီး ပကပာ်တ့ၢ်ကွံာ်ဟီၣ်ခိၣ်တၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်တစိၤဖိဒီး ပကဟံးန့ၢ်သကိးတၢ်ဂံၢ်ဘါလၢတဂီၤညါအံၤန့ၣ်တက့ၢ်နီၤ. ယၤကိာ်အဆၢဒိၣ် 3 န့ၣ် အဆၢဖိ 1 တုၤလၢ 12 န့ၣ် အဲၣ်ဒိးသိၣ်လိပှၤတၢ်ဂ့ၢ်လၢ ပှၤလၢအလၢပှဲၤလၢယွၤအမဲာ်ညါနီၤ. မ့မ့ၢ် 13 တုၤလၢ 18 န့ၣ် အဲၣ်ဒိးသိၣ်လိပှၤလၢ ပှၤလၢအကူၣ်တၢ်သ့လၢယွၤအမဲာ်ညါ, အဝဲအဲၣ်ဒိးသိၣ်လိပှၤတၢ်ဂ့ၢ်ခံခါ. အဃိဒီးတၢ်ဂ့ၢ်တၢတခါလၢအဆၢဖိ 1 တုၤလၢ 12 န့ၣ် အဲၣ်ဒိးတဲဝဲဒၣ်ပှၤ, ပှၤအလၢအပှဲၤလၢယွၤအမဲာ်ညါနီၤ. တနံၤညါအံၤ တဘျီတဘျီပဆိကမိၣ်တၢ်န့ၣ် တၢ်လၢပှၤကညီအမဲာ်ညါမး ပကကဲထီၣ်ပှၤလၢပှၤပှဲၤန့ၣ် မ့တမ့ၢ်တၢ်ညီန့ၣ်, ယွၤအမဲာ်ညါန့ၣ် ပသးကလဲၤကဲထီၣ်တၢ်လၢတၢ်ပှဲၤဘၣ်ကညီဧါ. အဝဲအံၤန့ၣ်မ့ၢ်ဝဲဒၣ် မုၣ်ကီၤလံၢ်အတၢ်ကးတံာ်ဃာ်ပတၢ်နၢ်ပၢၢ်ပတၢ်သးဆးန့ၣ်, ပမ့ၢ်ဆိကမိၣ်ကွၢ်လီၤတံၢ်လီၤဆဲးန့ၣ်, ပှၤကညီအမဲာ်ညါန့ၣ် ပကကဲထီၣ်ပှၤလၢပှဲၤတညီလံၤတက့ၢ်ဘၣ်. ဘၣ်မနုၤအဃိလဲၣ်န့ၣ် ပှၤကညီန့ၣ်အိၣ်ဝဲဒၣ်အကလုာ်အကလုာ်ဒီးအတၢ်နၢ်ပၢၢ်အတၢ်သးဆးအိၣ်ဝဲဒၣ်အလွဲၢ်အမျိုးမျိုးအဃိ, ဘၣ်ဆၣ်ပကကဲထီၣ်ပှၤအလၢအပှဲၤလၢယွၤအမဲာ်ညါန့ၣ် ညီညီညီဖိလီၤ. ဘၣ်မနုၤအဃိလဲၣ် ယွၤအိၣ်ဒၣ်ထဲတဂၤ ဒီးပမ့ၢ်မူထွဲဝဲဒၣ်တၢ်လၢအဝဲတဲဝဲဒၣ်အသိးန့ၣ်ဝံၤလံ. မ့မ့ၢ်ပှၤကညီအမဲာ်ညါန့ၣ်, ယမ့ၢ်အိၣ်မူဒ်သရၣ်ဒိၣ်အတၢ်ဘၣ်အသးနာ်က့န့ၣ် ဘၣ်သ့ၣ်သ့ၣ် စတဲထူပၢ်ဘၣ်အသးတသ့ဘၣ်. ဘၣ်မနုၤအဃိလဲၣ် သရၣ်ဒိၣ်အတၢ်တိာ်အတၢ်ထံၣ်ဒီး စတဲထူပၢ်အတၢ်တိာ်အတၢ်ထံၣ်န့ၣ် တဒ်သိးဘၣ်. အဃိဒီး ပကကဲထီၣ်ပှၤအလၢအပှဲၤလၢကစၢ်ယွၤအမဲာ်ညါန့ၣ်, လၢပှၤကညီအမဲာ်ညါန့ၣ် တမ့ၢ်တၢ်ညီဘၣ်. ဘၣ်ဆၣ် ပှဲၤအီၤန့ၣ် ပလဲၤဆိကမိၣ်တၢ် လၢပှၤကညီအမဲာ်ညါမး ပကဲထီၣ်တကီတညီအဃိန့ၣ် ကစၢ်ယွၤအမဲာ်ညါန့ၣ် သးကလဲၤညီဒ်လဲၣ် ပလဲၤဆိကမိၣ်အံၤန့ၣ်, ဘၣ်ဆၣ်ပမ့ၢ်က့ၤဆိကမိၣ်က့ၤလီၤတံၢ်လီၤဆဲးန့ၣ် ကစၢ်ယွၤကအီၣ်ဃိဒီးကဟ့ၣ်ပှၤတၢ်နၢ်ပၢၢ်လၢ သုကကဲထီၣ်ပှၤလၢပှဲၤလၢယမဲာ်ညါန့ၣ် ညီညီဖိလီၤနီၤ. ဘၣ်မနုၤလဲၣ် ယမ့ၢ်ဒၣ်ယွၤထဲတဂၤလီၤ. ဒ်ယတဲသုအသိးသုမ့ၢ်ဒိကနၣ်န့ၣ် ဝံၤလံ. မတၤအဂၤမးလၢကဟဲထီဒါသုတအိၣ်နီတဂၤဘၣ်. ဒီးအဂၤတမံၤန့ၣ် ယွၤမ့ၢ်ယွၤလၢအအဲၣ်ပှၤနီၤ. အဃိဒီးပမ့ၢ်နၢ်ပၢၢ်ကစၢ်ယွၤကလုၢ်ကထါဒ်ကစၢ်ယွၤအကျိာ်န့ၣ် ပမၤလိအီၤမုာ်မ့ၢ်နီၤ, မုာ်ဝဲဒၣ် ဒီးပသးခုနီၤ. အဃိဒီးတနံၤညါအံၤ မ်ပကလၢပပှဲၤလၢယွၤအမဲာ်ညါအဂီၢ်န့ၣ် ကစၢ်ယွၤအဲၣ်ဒိးတဲဝဲတၢ်မနုၤဖိသ့ၣ်တဖၣ်လဲၣ်န့ၣ်နီၤ ပကဆိကမိၣ် ဘၣ်မနုၤအဃိလဲၣ်န့ၣ် တနံၤညါအံၤ ပမ့ၢ်ကွၢ်လၢ အဝဲ အအံၤ 1 တုၤလၢ 12 ဒ်အဲၣ်ဒိးတဲဝဲဘၣ်ဃးဒီးပကဘၣ်ပၢၤဝဲဒၣ်ပပျ့ၤအဂ့ၢ်ဖိ, အဲၣ်ဒိးတဲဝဲဒၣ်တၢ်ဂ့ၢ်ဖိဝဲန့ၣ်လီၤ. ပျ့ၤတခါအံၤန့ၣ် အခီပညီမၤတံာ်တာ်ပှၤထဲလဲၣ်နီၤ. တနံၤညါအံၤမ့ၢ်ဒၣ်ပကမၤလိတၢ်ဂ့ၢ်, ဘၣ်မနုၤန့ၣ် တနံၤတနံၤန့ၣ် ပကူၣ်ထီၣ်ဖးလီၤတၢ်, အခီပညီ တနံၤညါအံၤ ပကလဲၤတၢ်လီၢ်ဖဲလဲၣ် ဒီးပလဲၤတၢ်လီၢ်ဖဲန့ၣ်န့ၣ် ပကတိၤနီၣ် gate ဒ်လဲၣ်. ပမ့ၢ်တုၤလၢ gate ဖဲန့ၣ်န့ၣ် ယကစံးတၢ်ကတိၤတၢ်ဒ်လဲၣ်န့ၣ် အါတက့ၢ် ပဆိကမိၣ်ပာ်စၢၤနီၤ. ပဆိကမိၣ်ပာ်စၢၤဒီး ပလဲၤမုၢ်တုၤလၢ gate ဒီး ပတဲပလံၣ်အီၣ်လီတၢ် ပတဲဒ်န့ၣ်စ့ၢ်မ့ၢ်နီၤ. ဘၣ်ဆၣ်သနာ်က့ဒီး တၢ်လၢလံာ်စီဆှံဒုးနၢ်ပၢၢ်ပှၤန့ၣ် ပမ့ၢ်လီအီၣ်တၢ်လၢ gate ဖဲန့ၣ်ဒီး ပှၤမ့ၢ်နာ်န့ၢ်ပှၤဒီးပှၤမ့ၢ်ပျၢ်လီၤပှၤဘၣ်ဆၣ်သနာ်က့ဒီး ပတၢ်ကတိၤန့ၣ် ဒ်ပကတိၤတ့ၢ်အသိးန့ၣ် ပကဘၣ်က့ၤကွၢ်ဆၢၣ်မဲာ်တၢ်ဟ့ၣ်ကၣ်ဝဲန့ၣ်သပှၢ်ကတၢၢ်လီၤန့ၣ် လံာ်စီဆှံသိၣ်လိပှၤနီၤ. အဃိဒီး အဲၣ်ဒိးတဲဝဲဒၣ်ပှၤလၢ မ်ပသုတကူၣ်ထီၣ်ဖးလီၤတၢ်ကတိၤနးစံၣ်နါစိၤသ့ၣ်တဖၣ်တဂ့ၤ, ပကမ့ၢ်ဒၣ်ဝဲတၢ်ကတိၤဟဲလၢကစၢ်ယွၤအအိၣ်လ့တုၤလ့တီၤနီၤ. အခီပညီန့ၣ် မုၢ်တနံၤန့ၣ် ပကဘၣ်က့ၤချံးလီၤပသးလၢကစၢ်ယ့ၣ်ၡူးခရံာ်အမဲာ်ညါဒီးတဲဝဲဒၣ် ပျ့ၤကိးဘ့ၣ်ဒဲးန့ၣ် ကဘၣ်အၢၣ်လီၤတူၢ်လိာ်တၢ်လၢကစၢ်ယွၤအမဲာ်ညါခဲလၢာ်လီၤ. ဒ်ထီဘိယတဲလီၤ ကစၢ်ယွၤတစံၣ်ညီၣ်ပှၤဒ်သိးပကွဲးလီၤပဂ့ၢ်အသိးဘၣ်. ကက့ၤစံၣ်ညီၣ်က့ၤပှၤဒ်သိးအကလုၢ်စီဆှံသ့ၣ်တဖၣ် ကွဲးဃာ်ပဂ့ၢ်အသိးလီၤမ့ၢ်နီၤ. အဃိဒီး ယၤကိာ်အဆၢဒိၣ် 3 အဆၢဖိ 1 န့ၣ် ပကဖးကွၢ်ကိးဂၤဒဲးနီၤ. တၢ်ခံသၢ, ယဒီပုၢ်ဝဲၢ်သ့ၣ်ဧၢ, ကဲထီၣ်သရၣ်အါဂၤတဂ့ၤ. အဂ့ၢ်ဒ်အံၤ, ပသ့ၣ်ညါလၢပကဘၣ်တၢ်စံၣ်ညီၣ်နးန့ၢ်အလီၢ်တက့ၢ်လီၤ. ဘၣ်အံၤဘၣ်အံၤ တၢတဆၢလီၤနီၤ. အဝဲအံၤန့ၣ် အဲၣ်ဒိးတဲဝဲဒၣ် ပှၤလၢအအဲၣ်ဒိးကဲသရၣ်သ့ၣ်တဖၣ်, ပှၤလၢအအဲၣ်ဒိးကဲသရၣ်သ့ၣ်တဖၣ်န့ၣ် ကဲသရၣ်တဂ့ၤနီၤ. အဂ့ၢ်ဒ်အံၤ, သုကဘၣ်တၢ်စံၣ်ညီၣ်နးန့ၢ်ဒံးပှၤလၢအတကဲသရၣ်နီၤ. အါစုအါဘျီလၢဟံၣ်ပူၤပအဲၣ်ဒိးကဲသရၣ်, အါစုအါဘျီလၢပတံၤသကိးကျါပအဲၣ်ဒိးကဲသရၣ်. တနံၤညါအံၤကစၢ်ယွၤအကလုၢ်ကထါန့ၣ် ဟ့ၣ်ပလီၢ်ပှၤ, ဟ့ၣ်ပလီၢ်ပှၤ. ပှၤမ့ၢ်ကိးပှၤလၢသရၣ်နာ်က့ဂ့ၤ, ပမ့ၢ်အိၣ်ဘၣ်လၢသရၣ်အလီၢ်နာ်က့တဂ့ၤ, အဂ့ၢ်လၢပသးဒ် မ်ပသုတကဲသးထီၣ်ထီတဖျၢၣ်လၢအကဲသရၣ်တဂ့ၤ. ဘၣ်မနုၤအဃိလဲၣ်န့ၣ် တုၤပကဲသရၣ်ဘီန့ၣ် တၢ်ခွဲးတၢ်ယာ်အိၣ်ဒီးပှၤလၢပှဲၤလၢပကဘၣ်ဆၢတဲာ်တၢ်, ဒီးလၢပဆၢတဲာ်တၢ်ဝဲအံၤန့ၣ် မ့ၢ်ဘၣ်ဒ်န့ၣ် ပကမၤန့ၢ်က့ၤတၢ်ဟ့ၣ်ကၣ်လၢအဘၣ်လီၤ. တဘျီဘျီပလဲၤဆၢတဲာ်တၢ် ပမ့ၢ်ကွၢ်မဲာ်ဘၣ်ဖုးတၢ်ဒ်န့ၣ် ဒ်ပကွၢ်မဲာ်တၢ်အသိး, ပှၤတဂၤဒ်ပဆၢတဲာ်အီၤဒီးမၤန့ၢ်တၢ်သးခု, အန့ၣ်တဂၤဒ်မၤန့ၢ်တၢ်သးခု, ဘၣ်ဆၣ်ပဝဲစ့ၢ်ကီး ဒ်ပဆၢတဲာ်တၢ်ဘၣ်တဘၣ်အသိးန့ၣ် တၢ်ဟ့ၣ်ကၣ်အိၣ်လီၤ. အဃိတနံၤညါအံၤ တၢ်ကီတၢ်ခဲသ့ၣ်တဖၣ်မၤထီၣ်အသး ဟဲကဲထီၣ်ဝဲဒၣ်အါထီၣ်အါထီၣ်န့ၣ် မ့ၢ်ဒၣ်လၢပပျ့ၤဝဲအံၤအဃိလီၤ. မ့ၢ်ဒၣ်လၢတဘျီတဘျီပဆၢတဲာ်တၢ်ကမၣ်သ့ၣ်တဖၣ်အဃိလီၤ. မ့ၢ်ဒၣ်လၢပအဲၣ်ဒိးကဲသရၣ်ဒီးပဆၢတဲာ်နါစိၤတၢ်အဃိလီၤ. ပဝဲအီၤန့ၣ် ပကဆိကမိၣ်လၢ ပမ့ၢ်အိၣ်လၢဒ်သိးအခဲအံၤ ပျဲၢ်စီၣ်ဖိလၢတၢ်စံၣ်တဲၤတဲလီၤအလီၢ်မး ပကကတိၤတၢ်အမ့ၢ်အတီ, မ့မ့ၢ်လၢ အန့ၣ်လၢဟံၣ် ဒီးပထံၣ်လီၤပသးလၢတၢ်လီၢ်တတီၤတတီၤဒီး ပကတိၤတၢ်ဒ်ပအဲၣ်ဒိးကတိၤ အါတက့ၢ်ပဆိကမိၣ်ဒ်န့ၣ်. ဘၣ်ဆၣ်သနာ်က့ဒီး ကစၢ်ယွၤကလုၢ်ကထါဒုးနၢ်ပၢၢ်ပှၤန့ၣ် ပမ့ၢ်ကစၢ်ယွၤအဖိန့ၣ် ပအိၣ်လၢတၢ်လီၢ်ဖဲလဲၣ်အံၤဖဲလဲၣ်အံၤလီၤ. ဒ်ပကတိၤတၢ်အသိးန့ၣ် တၢ်ဟ့ၣ်ကၣ်အိၣ်ဒီးပှၤ အဃိဒီး အဲၣ်ဒိးဒုးပလီၢ်ပှၤ, ပကမ့ၢ်ပှၤလၢပှဲၤလၢကစၢ်ယွၤအမဲာ်ညါတဂၤအဂီၢ်န့ၣ် အဝဲအဲၣ်ဒိးဒုးပလီၢ်ပှၤ. အဆိကတၢၢ်န့ၣ် အဲၣ်ဒိးဒုးသ့ၣ်ညါဝဲပှၤလၢ ယဒီပုၢ်ဝဲၢ်သ့ၣ်ဧၢ, ကဲထီၣ်သရၣ်အါဂၤတဂ့ၤနီၤ. အဂ့ၢ်ဒ်အံၤ, ပသ့ၣ်ညါလၢပကဘၣ်တၢ်စံၣ်ညီၣ်နးန့ၢ်အလီၢ်တက့ၢ်လီၤ. လံာ်စီဆှံတဆၢအံၤမ့ၢ်မူလၢပပူၤန့ၣ် ဖဲပှၤကိးပှၤလၢသရၣ်ခါတဘျီဃီန့ၣ် ပသ့ၣ်ညါလီၤပသးလၢ ယကဘၣ်ကဲအဝဲအပျဲၢ်လီၤ. ယကဘၣ်ဒိးသူလီၤယသးလၢ ပှၤတဂၤလၢအကိးယၤလၢသရၣ်အဂီၢ်လီၤန့ၣ် တနံၤညါအံၤ ထိၣ်ကဆှၣ်လီၤက့ၤပသးမးနီၤ, ဒ်ဟ့ၣ်က့ၤပှၤတၢ်သးဆးတဘျီဃီမးနီၤ. ဘၣ်ဆၣ် လံာ်စီဆှံတဆၢအံၤ ပမ့ၢ်တနၢ်ဟူဘူးအီၤ, ဒီးမ့ၢ်တမူလၢပပူၤအီၤန့ၣ် တုၤပှၤကိးပှၤလၢသရၣ်တဘျီဃီဒီး ပှၤတဂၤအံၤကိးလၢသရၣ် ယကမၢအီၤလီၤ, ယကကဲအသရၣ်လီၤ, ယကဆၢတဲာ်တၢ်လၢအဖီခိၣ်လီၤ တၢ်သ့ၣ်တဖၣ်အံၤန့ၣ် ဘၣ်ဆၣ်သနာ်က့ဒီး အဝဲဒုးသ့ၣ်နီၣ်ပှၤတနံၤညါအံၤလၢ တၢ်သ့ၣ်တဖၣ်အံၤအဖီခိၣ်န့ၣ် တၢ်ဟ့ၣ်ကၣ်အိၣ်ဝဲနီၤ. အဃိဒီးတနံၤညါအံၤ ပကဆိကမိၣ် မ့ၢ်ပခီဖျိလၢယၤကိာ်အဆၢဒိၣ် 3 အဆၢဖိ 1 အဃိန့ၣ် မ့ၢ်ပကဲသရၣ်ဘူးဒံးဧါ, နာ်က့သရၣ်ဒ်သရၣ်န့ၣ်နီၤ, သရၣ်အလီၢ်လၢ တၢ်အဝဲ နမ့ၢ်ခဲကၢၤဝဲန့ၣ် ကဖျါထီၣ်မး ကယီကယီဖိန့ၣ်နီၤ. တၢ်ကူၣ်ဘၣ်ကူၣ်သ့အဂ့ၢ်အကျိၤသ့ၣ်တဖၣ်ဒီး အိၣ်ဝဲအါမံၤအါမံၤန့ၣ်လီၤ. လၢဟီၣ်ခိၣ်ဟီၣ်ခိၣ်အတိုင်းအတာဒီး လၢထးလၢထးအတိုင်းအတာမးနီၤ. အဃိဒီးတနံၤညါအံၤ တၢ်အဆိကတၢၢ်တခါဒ်န့ၣ် အဲၣ်ဒိးသိၣ်လိဝဲဒၣ်ပှၤဒ်အံၤလီၤ. တၢ်လၢသုမ့ၢ်အဲၣ်ဒိးကဲသရၣ်န့ၣ် သ့ၣ်ညါလီၤသုသးနီၤ, သုကဘၣ်တၢ်စံၣ်ညီၣ်နးန့ၢ်အလီၢ်နီၤ. အဃိန့ၣ် မ့ၢ်ဒၣ်ပဒုးသ့ၣ်နီၣ်လီၤပသးလီၤ. မ့ၢ်ဒၣ်ပဒုးသ့ၣ်နီၣ် ပမ့ၢ်သးပ့ၤနီၣ်တၢ်တဆၢအံၤဘၣ် ပအဲၣ်ဒိးကဲသရၣ်အဂီၢ်, ပမ့ၢ်ကိးပှၤလၢသရၣ်မ့ၢ်ဂ့ၤ, ပမ့ၢ်သးအိၣ်ကဲသရၣ်လၢပဟံၣ်ပဃီလၢတၢ်လီၢ်တတီၤတီၤမ့ၢ်ဂ့ၤန့ၣ် သ့ၣ်နီၣ်ယၤကိာ်အဆၢဒိၣ် 1 အဆၢဖိ 3 န့ၣ်တက့ၢ်. တဂီၤညါအံၤ မ့ၢ်တၢ်ဒုးသ့ၣ်နီၣ်လီၤပသးလီၤ. ပမ့ၢ်ကဲသရၣ်န့ၣ် ပကဘၣ်တၢ်စံၣ်ညီၣ်နးန့ၢ်အလီၢ်. အဝဲအံၤမ့ၢ်ဒၣ်ကစၢ်ယွၤတဲပှၤယိယိဖိလီၤန့ၣ်နီၤ, တဘၣ်လဲၤထံၣ်အီၤဒ်သိးပှၤကညီစရီကျိာ်တဂ့ၤ, လဲၤထံၣ်အီၤဒ်သိးကစၢ်ယွၤတဲယၤ, အခဲအံၤယမ့ၢ်အဲၣ်ဒိးကဲသရၣ်လၢပှၤဖီခိၣ်န့ၣ် ယကဘၣ်တၢ်စံၣ်ညီၣ်နးလီၤ, ယကဘၣ်တၢ်ကီတၢ်ခဲနးလီၤ. အဃိဒီးတနံၤညါအံၤမ့ၢ်ပကဲတ့ၢ်သရၣ်ဒီးပဆၢတဲာ်တ့ၢ်တၢ်ကမၣ်ပှဲၤဘျီအဃိဒီး တနံၤညါအံၤမ့ၢ်ပအိၣ်ဒီးတၢ်ကွၢ်ဆၢၣ်မဲာ် နးနးကျံၤကျံၤလၢ ပဒူၣ်ပူၤထၢဖှိၣ်လၢတၢ်လုၢ်အီၣ်နီၢ်ခိသးသမူသ့ၣ်တဖၣ်လဲၣ်ဒီး ပဃ့ပီၢ်ယၢ်လီၤက့ၤပသးသ့တဘျီဃီဒီး ပမၢက့ၤယွၤအသးစီဆှံဒုးနဲၣ်က့ၤပှၤဒ်သိးပကအိၣ်ဒီးသးတဖျၢၣ်လၢအဆီၣ်လီၤသးလၢပှၤကိးဂၤဒဲးအဖီခိၣ်, အဝဲအံၤန့ၣ်မ့ၢ်ပနၢ်ပၢၢ်သ့ဝဲလီၤ. မ့ၢ်ဝဲဒၣ်ပျ့ၤလၢပကဘၣ်ဆိကမိၣ်အီၤလီၤတံၢ်လီၤဆဲး, ဘၣ်မနုၤအဃိ ကစၢ်ယွၤအကလုၢ်ကထါတဲာ်ဒီးမၢပကဲသရၣ်လဲၣ်အီၤန့ၣ် အတၢ်ဂ့ၢ်အီၤန့ၣ် ဖျါဝဲဒၣ်လၢ မးသဲ 23 အဆၢဖိ 8 န့ၣ်တဲဝဲဒၣ်နီၤ, မ့မ့ၢ်သုဝဲသ့ၣ်အံၤ သုတပျဲပှၤကိးသုလၢရၤဘံဧၢန့ၣ်တဂ့ၤ. အဂ့ၢ်ဒ်အံၤ, သုသရၣ်အိၣ်ဝဲတဂၤဃီဒီး သုဝဲသ့ၣ်ခဲလၢာ်န့ၣ် သုမ့ၢ်ဒီပုၢ်ဝဲၢ်လီၤ. အဝဲအံၤ မးသဲ 23 အဆၢဖိ 8 ဘၣ်မနုၤအဃိ ပတဘၣ်ကဲသရၣ်လဲၣ်န့ၣ် ပဝဲသ့ၣ်ကိးဂၤဒဲးန့ၣ် ပသရၣ်အိၣ်ဒၣ်ထဲတဂၤလၢအမ့ၢ်ဝဲဒၣ် သးစီဆှံနီၤ. တုၤပတဲလၢသးစီဆှံဒီး တနီၤနီၤဒီးဆိကမိၣ်ဝဲကမၣ်နီၤ, တၢ်လၢ ပမ့ၢ်သးကွၢ်လၢယိၤဟၣ်အဆၢဒိၣ် 1 န့ၣ် တဲဝဲဒၣ် လၢထံးလၢသီန့ၣ် တၢ်အကလုၢ်အိၣ်ဝဲ, ဒီးတၢ်အကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်အကလုၢ်န့ၣ်မ့ၢ်ဝဲဒၣ်ယွၤမ့ၢ်နီၤ. အဃိဒီး လၢထံးလၢသီ အခီပညီလၢထံးလၢသီန့ၣ် လၢထံးလၢသီအမဲာ်ညါန့ၣ် တၢ်မနုၤမးတအိၣ်ဘၣ်. ဖဲန့ၣ်န့ၣ် တၢ်မနုၤအိၣ်လဲၣ်န့ၣ် တၢ်အကလုၢ်. အခီပညီတၢ်အကလုၢ်အိၣ်အဃိန့ၣ် တၢ်အကစၢ်န့ၣ်အိၣ်န့ၣ် ပနၢ်ပၢၢ်သ့လီၤ. တၢ်အကလုၢ်အိၣ်အဃိန့ၣ် တၢ်အကစၢ်န့ၣ် အဃိ အခဲအံၤ ပှၤမ့ၢ်တထံၣ်ယၤဒီး ပှၤမ့ၢ်နၢ်ဟူဒၣ်ယကလုၢ်လီၤန့ၣ် နၢ်ဟူယကလုၢ်အဃိဒီး သ့ၣ်ညါဝဲယကစၢ်အိၣ်လီၤ. မ်လၢအိၣ်ဖဲလဲၣ်ဒ်တထံၣ်ဝဲဘၣ်လီၤ. အဃိဒီးတၢ်အကလုၢ် အဝဲအံၤန့ၣ် ဒီးတၢ်အကစၢ်န့ၣ် မ့ၢ်ဒၣ်တၢ်တဂၤဃီလီၤ. ဒီးပမ့ၢ်ကွၢ်လၢအဆၢဖိ 4 န့ၣ် တဲလၢတၢ်အကလုၢ်န့ၣ်အိၣ်ဒီးတၢ်မူဒီး တၢ်မူန့ၣ်ဝဲဒၣ်တၢ်ကပီၤလၢပှၤကညီန့ၣ် အခီပညီ တၢ်ကလုၢ်ဝဲန့ၣ်န့ၣ် ဒ်အတဲဝဲအသိးကဲထီၣ်လီၤ. မ့ၢ်တဲဝဲလၢယဖိနတၢ်ဆါဘျါလံဒီးဘျါလံလီၤ. အဝဲအံၤန့ၣ်မ့ၢ်ဝဲဒၣ် သး, ယွၤအသးလၢအဒုးဘျါတၢ်. ပဝဲသ့ၣ်ပတၢ်ကလုၢ်အံၤန့ၣ် ပကတိၤတၢ်ဝံၤဒီးတၢ်တကဲထီၣ်အသးဘၣ်. တၢ်ကကဲထီၣ်အသးအဂီၢ်စ့ၢ်ကီး ပဘၣ်အိၣ်ဒီးပခ့ပပျဲၢ်လၢကမၤန့ၢ်ပှၤမၤကဲထီၣ်. ဘၣ်ဆၣ်သနာ်က့ဒီး ယွၤသၢဂၤတဂၤဃီန့ၣ် မၤတၢ်တမံၤဃီလီၤ. အခီပညီတၢ်အကလုၢ်န့ၣ် တၢ်အကလုၢ်အိၣ်အဃိဒီးအကစၢ်အိၣ်, အကစၢ်န့ၣ်မ့ၢ်ဝဲဒၣ်ပၢ်လီၤ. ဘၣ်ဆၣ်ပကွၢ်အီၤတဖျါဘၣ်. အကလုၢ်န့ၣ် ပမ့ၢ်ကွၢ်လၢယိၤဟၣ် 1:14 န့ၣ် အဝဲဟဲလီၤဟံးဝဲဒၣ်ပှၤကညီအက့ၢ်အဂီၤအဃိဒီး ပှၤကိးက့ၤအီၤလၢဖိ, ဒီးတၢ်အကလုၢ်ဝဲန့ၣ်န့ၣ် ဒ်အကလုၢ်သီၣ်မှံဒီးတၢ်ကဲထီၣ်အသးလီၤ. မ်တၢ်ကပီၤကဲထီၣ်တက့ၢ်န့ၣ် သီၣ်ထီၣ်ဝံၤတဘျီဃီဒီး ပထံၣ်ဘၣ်လၢတၢ်ကပီၤန့ၣ်ကဲထီၣ်လီၤ. အဝဲန့ၣ်ကဲထီၣ်လၢတၢ်မနုၤအဃိလဲၣ်န့ၣ် လၢသးစီဆှံအဃိလီၤ. အဃိဒီး သးစီဆှံအဝဲန့ၣ်န့ၣ်မ့ၢ်ဝဲဒၣ် ပသရၣ်, မ့ၢ်ဝဲဒၣ်ပသရၣ်. ဘၣ်ဆၣ်သနာ်က့ဒီး ပမ့ၢ်ဖးလံာ်စီဆှံန့ၣ် ပှၤလၢအသ့ၣ်ညါသးစီဆှံန့ၣ် တဲဝဲဒၣ် မ့ၢ်ဒၣ်ပှၤလၢ အစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. တဲဒၣ် ပှၤဟီၣ်ခိၣ်ဖိတနၢ်ပၢၢ်တၢ်ဝဲအံၤဘၣ်ဒဲး, ပှၤဟီၣ်ခိၣ်ဖိန့ၣ်တူၢ်လိာ်ဝဲဒၣ်တၢ်ဂ့ၢ်ဝဲအံၤတသ့ဘၣ်ဒဲး. အခီပညီပှၤလၢအတူၢ်လိာ်သးစီဆှံ ဒ်အမ့ၢ်ယွၤသ့ဝဲန့ၣ် မ့ၢ်ဒၣ်ပှၤလၢအစူၢ်က့ၤနာ်က့ၤတၢ်လီၤ. အဃိတနံၤညါအံၤ နၤဒီးယၤစ့ၢ်ကီး နမ့ၢ်တတူၢ်လိာ်တၢ်ဝဲအံၤန့ၣ် နမ့ၢ်ဒၣ်ပှၤအံၤတဃၣ်ဖိလီၤ. ပာ်ဖျါဝဲဒၣ်ဒ်န့ၣ်ရှဲရှဲဖိလီၤမ့ၢ်နီၤ. အဃိဒီးတနံၤညါအံၤ အဝဲအဲၣ်ဒိးတဲဝဲဒၣ်ပှၤလၢ ယၤကိာ်ဆၢဒိၣ် 3 ဆၢဖိ 1 န့ၣ် တဲဝဲဒၣ်ပှၤလၢ ကဲသရၣ်အါဂၤတဂ့ၤနီၤ, အဂ့ၢ်ဒ်အံၤ, သ့ၣ်ညါတၢ်စံၣ်ညီၣ်နး ဘၣ်မနုၤအဃိ တအဲၣ်ဒိးမၢပကဲသရၣ်န့ၣ် ပသရၣ်အိၣ်, တၢခံသၢတၢ်ဂ့ၢ်မ့ၢ်ပှဲၤဒီးန့ၣ် ပသရၣ်အိၣ်, ပသရၣ်လၢအမ့ၢ်သးစီဆှံအိၣ်, ပသရၣ်ဝဲအံၤန့ၣ်တဲအီၤ, ဒီးတုၤပတဲပသရၣ်ဒီး ပသရၣ်မ့ၢ်တတဲဆၢဝဲတၢ်နီတမံၤနာ်က့ အိၣ်ဒ်န့ၣ်လီၤ. သ့ၣ်ညါလၢပတဲအီၤန့ၣ် အဝဲနၢ်ဟူဝဲဒီးနၢ်ပၢၢ်ဝဲခဲလၢာ်လီၤ. တအဲၣ်ဒိးဟ့ၣ်ပှၤအဃိန့ၣ် တဘၣ်မၤထီထီၣ်ပသးတဂ့ၤနီၤ. တနံၤညါအံၤကစၢ်ယွၤန့ၣ် တၢ်တနီၤနီၤန့ၣ် အဝဲဟ့ၣ်ဝဲဒၣ်ပှၤ ဟ့ၣ်ဒုးသူပှၤ တိုက်ရိုက် လီၤ. ဘၣ်ဆၣ်တၢ်တနီၤနီၤန့ၣ် အဝဲတဟ့ၣ်ဒုးသူဝဲဒၣ်ယၤ တိုက်ရိုက် ဘၣ်. ပစံးတၢ်ဒိ တၢ်တနီၤနီၤလၢယဂီၢ်န့ၣ် အဝဲကဟ့ၣ်ဃာ်ဝဲကအိၣ်ဝဲဆၣ်, အဝဲကဟ့ၣ်ဃာ်ဝဲစတဲထူပၢ်အိၣ်ဝဲဒၣ်, အဲၣ်ဒိးမၢဝဲဒၣ် ယမၤသကိးတၢ်ဒီးကအိၣ်ဝဲဆၣ်, ယမၤသကိးတၢ်ဒီးအဝဲစတဲထူပၢ်လီၤ. အဝဲ တုၤအဟ့ၣ်ဃာ်ယတၢ်တနီၤလၢစတဲထူပၢ်အိၣ်န့ၣ် ယမ့ၢ်တဲလၢ ယတလဲၤဆီၣ်လီၤယသးလၢစတဲထူပၢ်အမဲာ်ညါဘၣ်, ယကမၤတ့ၢ်လၢအန့ၣ် လ့ၤတက့ၤတန့ၢ်ဘၣ်. ပယီၤဖိတဲဝဲဒၣ်လၢ မရသေးတာ မရဘူးဆိုတာ မရှိဘူး, မရသေးတာပဲ ရှိတယ်. ဘၣ်ဆၣ်ကစၢ်ယွၤကလုၢ်ကထါတဲဝဲဒၣ် တအိၣ်အန့ၣ်တသ့ဘၣ်, တၢ်လၢယတဟ့ၣ်နၤ တၢ်လၢယဟ့ၣ်ဃာ်နတၢ်လၢ စတဲထူပာ်အအိၣ်န့ၣ် မ့ၢ်ဒၣ်လၢနကဘၣ်မၤသကိးတၢ်ဒီးစတဲထူပာ်မး နကမၤန့ၢ်လီၤ. နဃုနာ်က့ဒ်လဲၣ်ဒ်လဲၣ် နကသံတၢ်ဒ်လီၤလ့ၤတက့ၢ် နမၤတန့ၢ်ဘၣ်. အဝဲအံၤပကဘၣ်နၢ်ပၢၢ်, တဘျီပတနၢ်ပၢၢ်ဘၣ် အဝဲမၤန့ၢ် ယဲယကမၤတၢ်အန့ၣ် မၤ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 လီၤ ဒီးလီၢ်ခံလီၢ်တခု မၤမၤမၤဝဲဂံၢ်လၢာ်ဘါလၢာ် မၤမၤမၤဝဲပတုာ်ဆူတၢ်ဟးဂီၤသ့မးနီၤ. အဃိဒီး တၢ်တနီၤနီၤလၢပဃ့ကစၢ်ယွၤန့ၣ် တဟ့ၣ်ဘၣ်န့ၣ်တအိၣ်ဘၣ်, ဟ့ၣ်ဃာ်ဝဲဝံၤခဲလၢာ်လံ ဘၣ်ဆၣ် မ့ၢ်ဟ့ၣ်ဃာ်ဝဲလၢမတၤအအိၣ်လဲၣ်. ဟ့ၣ်ဃာ်လၢ တဘျီဘျီဖိတၢ်န့ၣ် ဟ့ၣ်ဃာ်ဝဲလၢမိၢ်ပၢ်အအိၣ်, ဘျီဘျီမိၢ်ပၢ်တၢ်န့ၣ် ဟ့ၣ်ဃာ်ဝဲလၢဖိအအိၣ်, ဒ်န့ၣ်တခါတခါပတဒ်သိးဘၣ်နီၤ. အဃိဒီးတနံၤညါအံၤ အဲၣ်ဒိးတဲဝဲဒၣ်လၢ ပသရၣ်အိၣ်နီၤ, ပသရၣ်အိၣ်အဃိဒီး မ်ပကဃ့တၢ်လၢပသရၣ်ဝဲန့ၣ် မ်ပသုတကဲသရၣ်တဂ့ၤနီၤ. ကဲ ပကဖးကွၢ်အဆၢဖိ 2 ထဲတဆၢဖိလီၤနီၤ. တၢ ခံ သၢ, အဂ့ၢ်ဒ်အံၤ, ပမၤကမၣ်တၢ်အါမံၤခဲလၢာ်လီၤ. ပှၤမ့ၢ်တမၤကမၣ်ဘၣ်တၢ်ကတိၤဘၣ်တဂၤဂၤဒီး, အဝဲဒၣ်န့ၣ်မ့ၢ်ပှၤအလၢအပှဲၤတဂၤ, ဒီးမၤနၢၤအနီၢ်ခိဒီဂၤညါစ့ၢ်ကီးလီၤ. တၢ်ဂ့ၢ်မိၢ်ပှၢ်လၢအဝဲအံၤန့ၣ် အဲၣ်ဒိးတဲဝဲတၢ်ဝဲအံၤလီၤနီၤ. နမ့ၢ်အဲၣ်ဒိးလၢထီၣ်ပှဲၤထီၣ်လၢကစၢ်ယွၤအမဲာ်ညါန့ၣ်, နမ့ၢ်အဲၣ်ဒိးမ့ၢ်ပှၤအလၢအပှဲၤလၢကစၢ်ယွၤအမဲာ်ညါန့ၣ် ထဲတမံၤလီၤ, ကတိၤကမၣ်နဒီပုၢ်ဝဲၢ်တဂ့ၤနီၤ. အဝဲအံၤလီၤ, ညီညီဖိလီၤ. အဃိတနံၤညါအံၤ နမ့ၢ်တကတိၤကမၣ်နဒီပုၢ်ဝဲၢ် နကဲထီၣ်ပှၤအလၢအပှဲၤလၢကစၢ်ယွၤအမဲာ်ညါလံ, ညီညီဖိလီၤ. ဘၣ်ဆၣ်နမ့ၢ်တတိၤကမၣ်နဒီပုၢ်ဝဲၢ်ဘၣ်ဆၣ်သနာ်က့ဒီး မ့မ့ၢ်လၢပှၤကညီအမဲာ်ညါတဘၣ်ဆိကမိၣ်လၢနကလၢပှဲၤဒံး, ကတဲနၤလၢနီၢ်ပံာ်အီပီ, ပှၤကတိၤနၤထဲအံၤ, ဘၣ်မနုၤအဃိသတး နတတဲဆၢအီၤလဲၣ်, ကတဲနၤနီၢ်ပံာ်အီပီလီၤ, နတလၢပှဲၤဘၣ်. ဘၣ်ဆၣ်ကစၢ်ယွၤအမဲာ်ညါန့ၣ် နအဲၣ်ဒိးကဲပှၤလၢပှဲၤဧါ, နအဲၣ်ဒိးကဲတကဲထဲ ကစၢ်ယွၤအဲၣ်ဒိးမၢဝဲဒၣ် နကဲပှၤလၢပှဲၤလၢသးမဲာ်ညါလီၤ. တ့လီၤပှၤအတၢ်ပညိၣ်မ့ၢ်ဝဲဒၣ်ဒ်န့ၣ်လီၤ. တ့လီၤယဖိအတၢ်ပညိၣ်န့ၣ် ယဖိန့ၣ်ကဘၣ်မ့ၢ်ဝဲဒၣ် ပှၤအလၢပှဲၤလၢကစၢ်ယွၤအမဲာ်ညါအဂီၢ်လီၤ. အဃိဒီးယမ့ၢ်သိၣ်လိယဖိန့ၣ် ယကဘၣ်သိၣ်အီၤဒ်လဲၣ်န့ၣ် ယကဘၣ်သိၣ်အီၤဒ်သိးယဲစ့ၢ်ကီးလၢယတၢ်အိၣ်မူပူၤန့ၣ် မ်ယသုတကတိၤကမၣ်ဘၣ်ပှၤကညီနီတဂၤတဂ့ၤလီၤ. တုၤယမ့ၢ်တကတိၤကမၣ်ဘၣ်ပှၤကညီန့ၣ် ယဖိန့ၣ်ဒိၣ်ထီၣ်န့ၣ် မၤန့ၢ်ဝဲဒၣ် ပကတဲဒ်လဲၣ် တၢ်ဝဲအံၤလီၤ, မၤန့ၢ်ဝဲဒၣ် အမွေးဝဲအံၤလီၤ, ဒီးအဝဲစ့ၢ်ကီးကကဲထီၣ်ဝဲဒၣ်ဒ်န့ၣ်လီၤ. အဃိဒီးတနံၤညါအံၤ တၢ်ကါဒိၣ်ဒိၣ်မးလၢပတၢ်အိၣ်မူအပူၤနီၤ, ကစၢ်ယွၤလိၣ်ဘၣ်ဝဲဒၣ် ပကမ့ၢ်ပှၤလၢပှဲၤလၢအမဲာ်ညါ, ပဝဲအံၤန့ၣ် ပဆိကမိၣ်လီၤ, ပှၤကညီအမဲာ်ညါမး ပကလၢပှဲၤပှဲၤတမ့ၢ်တၢ်ညီဘၣ်, ယွၤအမဲာ်ညါပသးကလဲၤလၢပှဲၤဒ်လဲၣ်. ဘၣ်ဆၣ်တၢ်လၢပကဘၣ်နၢ်ပၢၢ်န့ၣ် ယွၤအိၣ်ဒၣ်ထဲတဂၤဒီးအဲၣ်ပှၤဒီးပျၢ်ပတၢ်ကမၣ်အဃိဒီး အဝဲတဲဝဲဒၣ် ဒီပုၢ်ဝဲၢ်, သုမ့ၢ်တကတိၤကမၣ်ဘၣ်ပှၤနီတဂၤန့ၣ် သုမ့ၢ်ပှၤလၢပှဲၤလၢယွၤအမဲာ်ညါ, သးခု ပသးခုဒိၣ်မးနီၤ. အဃိဒီး ပမ့ၢ်ပၢၢ်လီၤပပျ့ၤဖိမုၢ်န့ၣ်လၢ ပမ့ၢ်သုတကတိၤကမၣ်ဘၣ်ပဒီပုၢ်ဝဲၢ်န့ၣ် လၢကစၢ်ယွၤအမဲာ်ညါန့ၣ် ပမ့ၢ်ပှၤလၢပှဲၤ, ပှၤကညီမ့ၢ်တဲပှၤဒ်လဲၣ်တလိၣ်ဘၣ်, ပှၤကညီဒ်ကတဲပှၤဒ်လဲၣ်ဒ်လဲၣ်လီၤ, တဲဒၣ်ဝဲလီၤ. တၢ်အဝဲတနၢ်ပၢၢ်ဝဲဒၣ်ပျ့ၤအလုၢ်အပှ့ၤဒ်အဃိကတဲဝဲတဲဘၣ်စၢၤ, ပဝဲလၢပမ့ၢ်ပှၤလၢအနၢ်ပၢၢ်ဝဲဒၣ် ပျ့ၤန့ၣ် ပတဲနါစိၤတၢ်ဒ်အိၣ်ဒီးတၢ်ဟ့ၣ်ကၣ်ဒ်, မ်ပသုတတဲနါစိၤတၢ်တဂ့ၤဒီး ပသုတတဲကမၣ်ဘၣ်ပဒီပုၢ်ဝဲၢ်တဂ့ၤန့ၣ် လီၤလီၤဆီဆီန့ၣ် ခီဖျိလၢပဝံသးစူၤဘၣ်တၢ်ဒ်နံၤဒီး ပတတဲကမၣ်ပဒီပုၢ်ဝဲၢ်အဃိန့ၣ် လၢနံၤအံၤန့ၣ် ကစၢ်ယွၤန့ၣ် ကွဲးနီၣ်ဃာ်ပှၤလၢပမ့ၢ်ဝဲဒၣ် ပှၤလၢပှဲၤလၢကစၢ်ယွၤအမဲာ်ညါ. အဃိဒီးပသးခုနီၤ, ပသးခုဒိၣ်မးလၢ ပကဲဘၣ်ပှၤလၢပှဲၤလၢကစၢ်ယွၤအမဲာ်ညါ လၢပပၢၤပပျ့ၤနီၤ, ဒီးပသုတတဲဘၣ်တၢ်တဂ့ၤအဂီၢ်အဃိလီၤ. အဝဲအံၤန့ၣ်မ့ၢ်တၢ်တခါလၢပကဘၣ်ဆိကမိၣ်အီၤနီၤ. အဆၢဖိ 3 တုၤလၢအဆၢဖိ 5 န့ၣ်နီၤ. အဆၢဖိ 3 တုၤလၢအဆၢဖိ 5 အီၤန့ၣ် တနံၤညါအံၤတဲဝဲဒ်လဲၣ်နီၤ. ပကဖးကွၢ်နီၤ, တၢ ခံ သၢ, ကွၢ်ကွၢ်, ဒ်သိးကသ့ၣ်ကစူၤပှၤဒီး ပဒုးအ့ၣ်ထီၣ်အထးခိၣ်, ဒီးပဃၣ်အမိၢ်ပှၢ်ဒီဒုညါလီၤ. ကွၢ်စ့ၢ်ကီးကဘီတဖၣ်ဒိၣ်ထဲအံၤလီၤ. ဒီးဘၣ်တၢ်ဆီၣ်ဖျိအီၤလၢကလံၤမုၢ်ဘၣ်ဆၣ်ဒီး, ဘၣ်တၢ်ဘိးဃာ်အီၤလၢနီၣ်ဝံာ်ခံအဆံးကိၣ်, ဖဲအဘၣ်ပှၤလၢအဝံၣ်န့ၢ်အခံတဂၤအသးလီၤ. ဒ်န့ၣ်အသိး ပျ့ၤမ့ၢ်တၢ်အက့ၢ်အဂီၤဆံးကိၣ်, ဒီးကတိၤသူၣ်ဂဲၤတၢ်ဖးဒိၣ်လီၤ. ကွၢ်ကွၢ်, မ့ၣ်အူဆံးကိၣ် မၤကဲထီၣ်သ့ၣ်မုၢ်အါအါကလဲာ်လီၤ. ဖဲအံၤန့ၣ်ပာ်ဖျါဝဲဒၣ် ပျ့ၤဖိဆံးဆံးဖိန့ၣ် အဂံၢ်ဆူၣ်န့ၢ်ဒ်ကသ့ၣ်. တၢ်လၢကသ့ၣ်န့ၣ် ပှၤပာ်ပနီၣ်လၢတၢ်ဂံၢ်ဘါဖးဒိၣ်လီၤ, မြင်းကောင်ရေ နီၤ, ပှၤထုးထီၣ် engine ဒီးန့ၣ် ပှၤသူဃာ်တၢ်လၢ horsepower လီၤ, HP လီၤ, ပှဲၤဒုပှဲၤဒုနီၤ. အဃိန့ၣ်ဖဲအံၤန့ၣ် အဲၣ်ဒိးတဲဝဲဒၣ်လၢ ကသ့ၣ်လၢအဂံၢ်ဆူၣ်ဒၣ်လဲာ်, နမ့ၢ်ထၢနုာ်ကၣ်န့ၣ် တၢ်ဖိလၢအထးခိၣ်ဒီးနမိၢ်အီၤသ့လီၤ. ကလံၤမုၢ်ဆူၣ်ဒီးကဘီဖျီၣ်နာ်က့လီၤ. နီၣ်ဝံာ်ခံဖိန့ၣ်ဃၣ်လိာ်က့ၤကဘီန့ၣ်လီၤ. တဲဒၣ်ပျ့ၤန့ၣ် အဲၣ်ဒိးတဲဝဲဒၣ် ပျ့ၤန့ၣ်အဂံၢ်ဆူၣ်န့ၢ်ဒ်ကလံၤမုၢ်, ပျ့ၤန့ၣ်အဂံၢ်ဆူၣ်န့ၢ်ဒ်ကသ့ၣ်နီၤ. အဃိန့ၣ်မ့ၢ်တၢ်လီၤဘၣ်ယိၣ်နီၤ, မ့ၢ်တၢ်လီၤဘၣ်ယိၣ်ဖးဒိၣ်ဖးဒိၣ်လၢပတၢ်အိၣ်မူအပူၤ, ပပျ့ၤလၢကစၢ်ယွၤဟ့ၣ်ပှၤလၢ ပကစံးဘျုးယွၤ, ပမ့ၢ်တစံးဘျုးဘၣ်ယွၤတဘျီန့ၣ် ပသ့ၣ်ညါလီၤလၢအဝဲအံၤန့ၣ် ဆူၣ်န့ၢ်ကလံၤမုၢ်နီၤ, ဆူၣ်န့ၢ်ကလံၤမုၢ်န့ၣ် ဆှၢပှၤဆူတၢ်ဟးဂီၤသ့လီၤ. ဆူၣ်န့ၢ်ဒ်ကသ့ၣ် အဃိဒီးဆှၢပှၤဆူတၢ်ဟးဂီၤသ့ဝဲလီၤ. အဃိဒီးတနံၤညါအံၤစ့ၢ်ကီး မ့ၢ်တၢ်တခါလၢပကဘၣ်ပလီၢ်ပသးလၢ ပကကဲထီၣ် ပှၤအလၢပှဲၤလၢကစၢ်ယွၤအမဲာ်ညါအဂီၢ်န့ၣ် မ်ပမ့ၢ်သ့ၣ်ညါပျ့ၤဝဲအံၤလီၤနီၤ, ပမ့ၢ်သ့ၣ်ညါပျ့ၤတၢ်ကီတၢ်ခဲ အဝဲအံၤန့ၣ်ဒီး ပနၢ်ပၢၢ်သ့လီၤနီၤ, ပနၢ်ပၢၢ်သ့လီၤ. ပျ့ၤတခါအံၤမၤတံာ်တာ်ပှၤထဲလဲၣ်နီၤ. ဘၣ်ဆၣ်ပဒီပုၢ်ဝဲၢ်လၢအတသ့ၣ်ညါဝဲဒၣ်ပျ့ၤအဂ့ၢ်အကျိၤသ့ၣ်တဖၣ်ဒ်န့ၣ် ထံၣ်လိာ်သးဒီးကွၢ်အဲၣ်ဒိးတဲဒၣ်တဲလီၤ, တဲဒၣ်ဒီးတဲလီၤ. ဘၣ်ဆၣ် ပမ့ၢ်မၤလိကစၢ်ယွၤအကလုၢ်ကထါန့ၣ် ဖဲပထးခိၣ်ကအါထီၣ်တဘျီဃီန့ၣ် သးစီဆှံန့ၣ်မၤစၢၤပှၤလီၤ, ဟ့ၣ်ပှၤတၢ်နၢ်ပၢၢ်လီၤ, ဟ့ၣ်ပှၤတၢ်နၢ်ပၢၢ်. တမ့ၢ်လၢပတကမၣ်ဘၣ်, ပကမၣ်လီၤ. ဘၣ်ဆၣ် ဖဲပကကမၣ်အခါန့ၣ် အဝဲဟ့ၣ်ပှၤလီၤ. ပျ့ၤနီၤ, ပျ့ၤန့ၣ် လဲၤဆီၣ်ထွဲအီၤတဂ့ၤနီၤ, ဆူၣ်န့ၢ်ဒ်ကလံၤမုၢ်နီၤ, ဆူၣ်န့ၢ်ဒ်ကလံၤမုၢ်နီၤ. ပျ့ၤအဃိန့ၣ် ပှၤတဂၤအံၤန့ၣ် ဖျီၣ်ကွံာ်သ့လီၤနီၤ. ပျ့ၤအဃိန့ၣ် ပှၤတဂၤတဟဲဘါလၢယွၤသ့လီၤနီၤ. ပျ့ၤအဃိန့ၣ် ပှၤတဂၤလဲၤဆူတၢ်လီၢ်အဂၤသ့လီၤနီၤ. ဖျီၣ်ဆူၣ်န့ၢ်ကလံၤမုၢ် ပျ့ၤအဃိလီၤ, ပျ့ၤအဃိလီၤ. အဃိတနံၤညါအံၤ လၢပပျ့ၤအဃိ ပဆှၢသးသမူတုၤဆူကစၢ်အခီၣ်ထံးပှဲၤဂၤလဲၣ်. မ့မ့ၢ်ဘၣ် မ့တမ့ၢ်ဘၣ်ဒီး လၢပပျ့ၤအဃိ သးသမူလၢအတုၤလၢကစၢ်အခီၣ်ထံး ပအူဖျီၣ်ကွံာ်အီၤလၢ မုၣ်ကီၤလံၢ်အပူၤပှဲၤဂၤလဲၣ်. ပျ့ၤ လီၤပျံၤ. ဘၣ်မနုၤအဃိလဲၣ် ပကကဲထီၣ်ပှၤအလၢပှၤပှဲၤလၢကစၢ်ယွၤအမဲာ်ညါအဂီၢ်န့ၣ် ပျ့ၤဝဲအံၤန့ၣ်မ့ၢ်ဝဲဒၣ် တၢ်ကါဒိၣ်ဒိၣ်မးလီၤ. ပကကွၢ်အဆၢဖိ 6 နီၤ, ပကဖးသကိး တၢ ခံ သၢ. ဒီးပျ့ၤမ့ၢ်မ့ၢ်အု, မ့ၢ်တၢ်အၢတၢ်သီအဟီၣ်ခိၣ်တဘ့ၣ်လီၤ. ဒ်န့ၣ်အသိး ပျ့ၤန့ၣ် ဘၣ်တၢ်ပာ်အီၤလၢပက့ၢ်ပဂီၤအကျါ, ဒီးမၤဘၣ်အၢပနီၢ်ခိဒီဂၤညါ, ဒီးဆိၣ်ကဲၤပသးသမူအကျဲ, ဒီးဘၣ်တၢ်ဆိၣ်ကဲၤလၢလရာ်လီၤ. ဆိကမိၣ်ကွၢ်နီၤ, ဆိကမိၣ်ကွၢ်. ပဝဲအံၤန့ၣ် ပလုၢ်ထံလုၢ်နိလၢဆးပၠးအဂ့ၢ်ဝဲဒၣ် ပကူထီၣ်ကၤထီၣ်အဂ့ၢ်ဒီး ပမၤကဆှဲကဆှီဘၣ်ဆၣ်သနာ်က့ဒီး လၢကစၢ်ယွၤအမဲာ်ညါန့ၣ် တဲဝဲဒၣ် တၢ်လၢအမၤဘၣ်အၢဘၣ်သီပှၤဒီတဂၤညါန့ၣ်မ့ၢ်ဝဲဒၣ် ပပျ့ၤ, ပပျ့ၤ, ပဘၣ်ကတီၤတဘျီန့ၣ် ပကတီၤဂၤ, ပဟးကတီၤဂၤတၢ်တခါတခါ, တၢ်မ့ၢ်ကိၢ်ထီၣ်န့ၣ် ပကိၢ်ဘၣ်လၢတၢ်ခုၣ်အီၤ ပကဘၣ်ဘှီဂၤတၢ်ဒ်လဲၣ်, ခဲကတၢ်ကစူၢ်လီၤလီၤ, အဃိန့ၣ် ပကဘၣ်ပှ့ၤဂၤ မံသွ့ဧါ, ပကဘၣ်မၤဃာ်သ့ၣ်မုၢ်ဧါ, ပကတီၤဂၤတၢ်, ပကတီၤဂၤတၢ်ထဲလဲၣ်ထဲလဲၣ်ဘၣ်ဆၣ်, ပမ့ၢ်သးပ့ၤနီၣ်ကတီၤပပျ့ၤတဘိအံၤဒ်န့ၣ် လၢကစၢ်ယွၤအမဲာ်ညါ ပကဲထီၣ်ပှၤလၢပှၤပှဲၤတသ့ဘၣ်နီၤ, တသ့ဘၣ်. အဝဲအံၤ မ့ၢ်ဒၣ်တနံၤညါအံၤ ပဒုးသ့ၣ်နီၣ်လီၤပသးလီၤ. တဘၣ်ထံၣ်လၢ ယဟ့ၣ်ခီဟ့ၣ်နီၤတၢ်တဂ့ၤနီၤ, ဝံသးစူၤ မၢယွၤသးစီဆှံဒုးနၢ်ပၢၢ်ပှၤ ဖဲပဖးအီၤ တဆၢဖိဝံၤတဆၢဖိအခါန့ၣ် ဃ့ဘါထုကဖၣ်တၢ်လၢသးပူၤဒ်သိး သးစီဆှံကဒုးနၢ်ပၢၢ်ပှၤဒီး သုကနၢ်ပၢၢ်အါန့ၣ် အဝဲယဲယနၢ်ပၢၢ်သလး ယတဲဘၣ်ဆၣ်သနာ်က့ဒီး ယနာ်လၢကစၢ်ယွၤကဒုးနၢ်ပၢၢ်ပှၤအါန့ၣ် ဘၣ်မနုၤန့ၣ် ပမ့ၢ်ပှၤကူၣ်ဘၣ်ကူၣ်သ့ကိးဂၤဒဲးလၢကစၢ်ယွၤအမဲာ်ညါလီၤ. အဃိဒီး ပျ့ၤအဃိန့ၣ်တနံၤညါအံၤ ပတုၤဆူဃိာ်ပူၤသ့ဝဲနီၤ. ပပျ့ၤအဃိပတုၤဆူဃိာ်ပူၤသ့, ပပျ့ၤအဃိပှၤဂၤတုၤဆူဃိာ်ပူၤသ့စ့ၢ်ကီး. လၢပပျ့ၤအဃိန့ၣ် ပတုၤလၢတၢ်ဆါဟံၣ်သ့, လၢပပျ့ၤအဃိန့ၣ် ပှၤဂၤတုၤဆူတၢ်ဆါဟံၣ်သ့စ့ၢ်ကီး. လီၤပျံၤဝဲဒၣ်လၢပပျ့ၤအဃိန့ၣ် ပတုၤဆူလရာ်သ့. ဘၣ်မနုၤအဃိလဲၣ်, ပတအၢၣ်လီၤတူၢ်လိာ်ကစၢ်ခရံာ်လၢ ယွၤဒီးပှၤကညီအမဲာ်ညါဘၣ်. လၢပပျ့ၤအဃိန့ၣ် ပှၤဂၤတုၤဆူလရာ်သ့, ဘၣ်မနုၤလဲၣ်, ပတစံၣ်တဲၤတဲလီၤတၢ်သးခုကစီၣ်အဂ့ၢ်အဃိလီၤ. အဃိဒီးတနံၤညါအံၤ ပျ့ၤအဝဲတဲဝဲဒၣ်ပှၤနီၤ, မၤဘၣ်အၢပှၤဒီဂၤညါ, ဆိၣ်ကဲၤပသးသမူအကျဲ ဒီးဘၣ်တၢ်ဆိၣ်ကဲၤအသးလၢလရာ်လီၤ. လီၤ, တၢ်တခါန့ၣ် ဒၣ်က့ဒၣ်လၢပပျ့ၤအဃိန့ၣ် တမ့ၢ်တဘၣ်ပျံၤအီၤထဲန့ၣ်လၢပကတုၤဆူတၢ်, လၢပပျ့ၤအဃိဒီး ပမၤန့ၢ်တၢ်အဂ့ၢ်အါမးလီၤ. လိၣ်ဒၣ်လၢပျ့ၤဖိတခါအံၤန့ၣ် ပသူအီၤလၢအလီၢ်ဒီးအဆၢကတီၢ်မ့ၢ်ဘၣ် မ့ၢ်ဘၣ်ဂ့ၤဂ့ၤဖိဒီး ပကမၤန့ၢ်တၢ်လၢကစၢ်ယွၤ ကတဲာ်ကတီၤဃာ်လၢပဂီၢ်သ့ၣ်တဖၣ်န့ၣ် ပနၢ်ပၢၢ်သ့ဝဲလီၤ. အဆၢဖိ 7 ပကဖးကွၢ် တၢ ခံ သၢ, အဂ့ၢ်ဒ်အံၤ, ကယဲၢ်ဆၣ်ဖိကီၢ်ဖိအမံၤ, ဒီးထိၣ်ဧိၤလံၣ်ဧိၤ, ဒီးတၢ်စွါတၢ်စွဲ, ဒီးတၢ်အိၣ်လၢပီၣ်လဲၣ်ပူၤတမံၤလၢ်လၢ်န့ၣ် ဘၣ်တၢ်မၤဘှါအီၤ, ဒီးဘၣ်လံတၢ်မၤဘှါအီၤလၢပှၤကညီတကလုာ်ခဲလၢာ်လံ. ဆၢဖိ 7, မ့မ့ၢ်ပျ့ၤန့ၣ် ပှၤမၤဘှါအီၤတသ့ဘၣ်နီတဂၤဘၣ်. မ့ၢ်တၢ်အၢလၢမၤအီၤတနၢၤဘၣ်, လၢဝဲပှဲၤဝဲဒီးအစုၣ်အပျၢ်လၢအမၤသံတၢ်လီၤ. ဖဲလံာ်စီဆှံတဲပှၤရှဲရှဲလီၤ. မ့မ့ၢ်ပျ့ၤန့ၣ် ပှၤမၤဘှါအီၤတသ့နီတဂၤဘၣ်. အဃိဒီး ပှၤမၤဘှါက့ၤပပျ့ၤသ့န့ၣ် မ့ၢ်ဒၣ်သးစီဆှံလီၤ, မ့ၢ်ဒၣ်ယွၤလီၤ. ပမ့ၢ်တဒိးသန့ၤပသးလၢယွၤန့ၣ် ပပျ့ၤန့ၣ် မတၤမၤမၤပှၤ တဲဝဲဒၣ် ဆၣ်ဖိကီၢ်ဖိလၢအမံၤ, ဆၣ်ဖိကီၢ်ဖိလၢအမံၤန့ၣ် ပှၤမၤဘှါအီၤန့ၣ်, ဘၣ်ဆၣ်ဒီး ပပျ့ၤန့ၣ် ပှၤကညီမၤဘှါအီၤတန့ၢ်နီတဂၤဘၣ်. အဃိဒီးခီဖျိလၢပပျ့ၤအဃိန့ၣ် ပဘၣ်သ့ၣ်ညါလီၤပသးလၢ ပှၤကညီမၤဘှါတန့ၢ်န့ၣ် ပနီၢ်ကစၢ်ဒၣ်ဝဲစ့ၢ်ကီး ပပၢၤအီၤတန့ၢ်ဘၣ်န့ၣ် ပဘၣ်အၢၣ်လီၤလီၤ. ပကဘၣ်တူၢ်လိာ်တၢ်ဝဲအံၤလီၤ. ဒီးမတၤကပၢၤန့ၢ်ပှၤလဲၣ်, ယွၤအသးစီဆှံလၢပပူၤန့ၣ် အဝဲကမၤစၢၤပှၤဒ်သိး ကပၢၤန့ၢ်ပပျ့ၤဝဲအံၤလီၤန့ၣ် မ့ၢ်တၢ်တခါလၢပကဘၣ်ဆိကမိၣ်အီၤဒိၣ်ဒိၣ်လီၤ. အဃိဒီးတၢ်မၤဟးဂီၤပတၢ်အိၣ်မူန့ၣ် ဒ်သိးပတၢ်အိၣ်မူသုတဟးဂီၤတဂ့ၤအဂီၢ်န့ၣ် ပဂုာ်ကျဲးစၢးဖံးမၤတၢ်, ပဂုာ်ကျဲးစၢးမၤလိတၢ်, ဒ်သိးပကဒီသဒၢတၢ်အိၣ်မူအီၤန့ၣ် ပဂုာ်ကျဲးစၢးရ့ဒီးခိၣ်နၢ်, နမ့ၢ်သ့ၣ်ညါခိၣ်နၢ်တဂၤတဘျီဃီန့ၣ် တၢ်ကဲတၢ်ဖီမုၢ်ကဲဒီးန့ၣ် နဆဲးလီၤဖိအံၤ နမ့ၢ်သ့ၣ်ညါ မီၣ်တီၣ်ပံၤကဲၣ်ဖးဒိၣ်လၢတီအူဖံန့ၣ် ပှၤဖီၣ်နၤတဘျီဃီ နဆဲးလီၤဖိလၢအအိၣ်န့ၣ် တဘၣ်တဲလၢမီၣ်တီၣ်ပံၤကဲၣ်ဒ် အအံၤလၢအအံၤကိးသဲစ့ၣ်ဖိလီၤလၢအအံၤ တၢ်သံတၢ်ပှၢ်မုၢ်အလဲၤတဲဘၣ်မံပှၤအံၤ နပှၤမုၢ်ဖီၣ်နၤ နဆဲးလီၤဖိ ဝဲဆဲးလီၤဖိ ပှၤပျၢ်လီၤနတဘျီဃီလီၤ. နဘၣ်ဟံး နဘၣ်ဟံးတၢ်တစဲးဖိန့ၣ်နီၤ. ဘၣ်ဒ်န့ၣ်အသိးလီၤမ့ၢ်နီၤ တၢ်လၢယအဲၣ်ဒိးတဲန့ၣ် တၢ်လၢအမၤဟးဂီၤပှၤသ့ၣ်တဖၣ်န့ၣ် အဃိဒီးပပလီၢ်ပသးဘၣ်ဆၣ်သနာ်က့ဒီး တနံၤညါအံၤအီၤန့ၣ် ကစၢ်ယွၤအဲၣ်ဒိးမၢဝဲဒၣ် ပပလီၢ်ပသးလၢ ဒ်သိးပသုတတုၤဆူတၢ်ဟးဂီၤတဂ့ၤအဂီၢ်လၢတၢ်အဂုၤအဂၤထဲ မ်ပကပလီၢ်ပသးလၢပပျ့ၤတခါမ့ၢ်နီၤ. ပဝဲပဟးကတီၤလီၤပသးလၢတၢ်အဂၤတၢ်အဂၤဘၣ်ဒီး ပသးပ့ၤနီၣ်ကတီၤက့ၤလၢ ပသးပ့ၤနီၣ်ပလီၢ်က့ၤပသးလၢပကကတီၤဘၣ်ပပျ့ၤတဘျီဒီး အခီပညီအဲၣ်ဒိးတဲဝဲဒၣ်လၢ ကဲထီၣ်က့ၤတၢ်ကီတၢ်ခဲသ့လီၤမ့ၢ်နီၤ. တၢ်အဂၤနကကတီၤဂၤထဲလဲၣ်ထဲလဲၣ်နီၤ, နကတီၤကတီၤဂၤထဲလဲၣ်နာ်က့န့ၣ် ကဲထီၣ်သ့လီၤ. ဒီးလၢ ပဒီပုၢ်ဒီဝဲၢ် ပတံၤသကိး ပမ့ၢ်ထံၣ်လီၤပသးဒီး ပှ့ၤဒုးအီၣ်ဝဲတၢ်အီၣ်နီၤ, ဟဲက့ၤလၢတၢ်လီၢ်အဂၤ ဟဲက့ၤစိာ်န့ၢ်ပှၤတၢ်အီၣ် ဒီးပတအီၣ်ဘူးပအီၣ်ဘဲစ့ၢ်ကီးလီၤနီၤ. ဘၣ်ဆၣ်ဖဲပအီၣ်အခါအဝဲမ့ၢ်တဲဝဲဒၣ် အနံၤန့ၣ်အပှ့ၤထဲလဲၣ်နသ့ၣ်ညါ, ယပှ့ၤဘၣ်ထဲအံၤန့ၣ် မၤသးပအီၣ်တပျီၣ်လၢၤဘၣ်နီၤ. မ့ၢ်တတဲဝဲတၢ်နီတမံၤန့ၣ် ပအီၣ်ဘဲမးဘဲ ပအီၣ်ပျီၣ်မးပျီၣ်နီၤ. အဃိပျ့ၤတခါန့ၣ်နီၤ, ပျ့ၤတခါမၤတဂ့ၤနီၤ, မ့ၢ်ပျ့ၤတခါန့ၣ် မ့ၢ်တၢ်ကီတၢ်ခဲဖးဒိၣ်လၢ မၤတံာ်တာ်ဘၣ်ဆၣ် ကစၢ်ယွၤအကလုၢ်ကထါတဲဝဲဒၣ် ပှၤကညီပၢၤအီၤဒီးမၤဘှါအီၤတန့ၢ်နီတဂၤဘၣ်နီၤ. တၢ်တခါအံၤ လၢယၤကိာ်အဆၢဒိၣ် 3 အဆၢဖိ 8 န့ၣ် တဲဝဲဒၣ်လၢ မတၤမးနီၤ, မ့မ့ၢ်ပျ့ၤန့ၣ် ပှၤမၤဘှါအီၤတသ့နီတဂၤဘၣ်. တၢ်ခါအံၤန့ၣ် တနံၤညါအံၤ မ်ပကဆိကမိၣ်ဒိၣ်ဒိၣ်ဒီး ပပၢၤအီၤတန့ၢ်ဘၣ်န့ၣ် မ်ပကအၢၣ်လီၤတူၢ်လိာ်ပသးဒီး မ်ပကမၢဒၣ်ဝဲ. အခီပညီအဲၣ်ဒိးတဲဝဲဒၣ် သုတဘၣ်မၢ ဒ်သိးမ်ကပသရၣ်မုၣ်လၢၢ်ခုၣ်တဲဝဲဒၣ် ဆိးတီ ဆိးတီ အခီပညီကိးဆၢကတီၢ်ဒဲးန့ၣ် မ်ပသုတသးပ့ၤနီၣ်မၢကစၢ်ယွၤပၢၤပှၤတဂ့ၤ. တၢ်ဆိးတီဝဲအံၤန့ၣ် မ့ၢ်ဝဲဒၣ်ပကကဲထီၣ် တၢ်လၢတၢ်ပှဲၤလၢကစၢ်ယွၤအမဲာ်ညါအဂီၢ်လီၤနီၤ. ဝဲပဆိးတီတတီၤဖိတတီၤဖိဒီး ပသးပ့ၤနီၣ်ကွံာ်ပသးအဃိဒီး တၢ်သ့ၣ်တဖၣ်အံၤကဲထီၣ်သးသ့လီၤ. အဃိဒီးတနံၤညါအံၤ တၢ်လၢအမၤဟးဂီၤပှၤ တဒိၣ်ကတၢၢ်န့ၣ်မ့ၢ်ဝဲဒၣ်ပပျ့ၤဒီး အဃိဒီးပကတီၤပသးလၢတၢ်အဂၤ ဘၣ်ဆၣ်ပမ့ၢ်သးပ့ၤနီၣ်ကတီၤပပျ့ၤစ့ၢ်ကီး ပတုၤလၢတၢ်ဟးဂီၤသ့ဝဲ မ့ၢ်တၢ်ဒုးပလီၢ်လီၤပသးလီၤ. ဒီးပကကွၢ်လၢ အဆၢဖိ 9 တုၤလၢ 12 န့ၣ် အဝဲန့ၣ် ပကဖးဒီးပနၢ်ပၢၢ်သ့လီၤနီၤ. တၢ ခံ သၢ, ပဆိၣ်ဂ့ၤယွၤပၢ်တဂၤန့ၣ်လၢအီၤ, ဒီးပဆိၣ်အၢပှၤကညီတဂၤလၢတၢ်တ့အီၤဒ်ယွၤအက့ၢ်အဂီၤအသိးလၢအီၤလီၤ. တၢ်ဆိၣ်ဂ့ၤဒီးတၢ်ဆိၣ်အၢန့ၣ် ဟဲထီၣ်လၢပထးခိၣ်တပူၤဃီလီၤ. ဒီးယဒီပုၢ်ဝဲၢ်သ့ၣ်ဧၢ, သ့ၣ်တဖၣ်တဂ့ၤမၤဘၣ်အသးဒ်န့ၣ်ဘၣ်. ထံထီၣ်ပၢၢ်တပူၤဃီန့ၣ် မ့ၢ်အထီၣ်ပၢၢ်ထံအဆၢဒီးထံအခၣ်စ့ၢ်ကီးဧါ. ယဒီပုၢ်ဝဲၢ်သ့ၣ်ဧၢ, ချၢၣ်ဒၢတထံၣ်န့ၣ် သၣ်ထီၣ်သ့ၣ်စၢ်အံၤအသၣ်, ဒီးစပံးမုၢ် သဒၢသးကသ့ဧါ. ဒ်န့ၣ်အသိး ထံဟီထံဘျါန့ၣ် ထီၣ်ပၢၣ်တပူၤဃီကသ့ဧါ. ဘၣ်လံ တုၤလၢ 12 လီၤ အဝဲအံၤနီၤ. အဃိဒီး တနံၤညါအံၤ ပကဆိကမိၣ်, ပကဆိကမိၣ်ကွၢ်ဝဲဒၣ်ပတၢ်အိၣ်မူလီၤတံၢ်လီၤဆဲးလၢတနံၤညါအံၤ လၢယၤကိာ်အဆၢဒိၣ် 3 အဆၢဖိ 1 တုၤလၢ 12 န့ၣ်နီၤ အဲၣ်ဒိးတဲဝဲဘၣ် လီၤလီၤဆီဆီမ့ၢ်ကလၢပဖးတ့ၢ်အီၤန့ၣ် အဲၣ်ဒိးတဲဝဲဒၣ်လၢ ထံတပူၤဃီန့ၣ် ထံအဆၢထံအခၣ်သ့ဧါ. အခီပညီအဲၣ်ဒိးတဲဝဲဒၣ် လၢတၢ်ဘါယွၤကၠိန့ၣ် ပအဲၣ်ဒိးကွံတၢ်ကဲဒီး ပက့ၤလၢဟံၣ်ပအဲၣ်ဒိးကွံတၢ်မ့ၢ်တကဲန့ၣ် ပဘၣ်ကမ့ၢ်အီၤကစၢ်ယွၤအဖိဧါ. အခီပညီအဲၣ်ဒိးတဲဒၣ်နီၤ လၢအခီပညီ တၢ်လီၢ်တပူၤအံၤန့ၣ် ပမၤပသးတမျိုးဒီး တၢ်လီၢ်တပူၤအံၤန့ၣ် ပမၤပသးတမျိုးန့ၣ် မ့ၢ်ဆ့ၣ်ဘၣ်ကပျ့ၤကစီဒီဧါ. တနံၤညါအံၤ အဝဲအဲၣ်ဒိးဒုးနၢ်ပၢၢ်ပှၤလီၤနီၤ. အဃိဒီးတနံၤညါအံၤ တၢ်ဂ့ၢ်တၢလၢအမ့ၢ်ဝဲဒၣ် ယၤကိာ်အဆၢဒိၣ် 1 အဆၢဖိ 1 တုၤလၢ 12 န့ၣ် အဲၣ်ဒိးတဲဝဲဒၣ် ပှၤလၢပှဲၤလၢယွၤအမဲာ်ညါ ဒီးပှၤကညီတဂၤန့ၣ် ကလၢပှဲၤဝဲဒၣ်လၢယွၤအမဲာ်ညါအဂီၢ်န့ၣ် ထဲတမံၤလီၤ သုတကတိၤကမၣ်ဘၣ် အဒီပုၢ်ဝဲၢ်ကဒဲကဒဲတဂ့ၤ. အဃိဒီးတနံၤညါအံၤ ပကတိၤကမၣ်တ့ၢ်ဘၣ်ပဒီပုၢ်ဝဲၢ်မ့ၢ်အိၣ်ဘၣ်ဖုးဒီးလၢပသး ပကဃ့ပီၢ်ယၢ်လီၤက့ၤပသးလၢ ပတၢ်သုးဘူးဃီၤပသးဆူကစၢ်ယွၤအခီၣ်ထံးမဲာ်ညါဝဲအံၤ ဒီးပကတဲအီၤဒ်သိး ယွၤအသးအံၤကမၤစၢၤပှၤလၢပတၢ်အိၣ်မူခါဆူညါ ပသုတမ့ၢ်ပှၤလၢအကတိၤကမၣ်ဘၣ်ပဒီပုၢ်ဝဲၢ်န့ၣ် ပထံၣ်အီၤမ့ၢ်ကမၣ်နာ်က့ တလိၣ်ဒံးဘၣ်. ပကွၢ်ပဒီပုၢ်ဝဲၢ်တဂၤအံၤ ပထံၣ်အီၤကမၣ်တလိၣ်ဒံးဘၣ်, တကမၣ်ဒံးဘၣ်. ပသုတတဲထီၣ်ဖျဲးလၢပထးခိၣ်တဂ့ၤလီၤ. တုၤနတဲထီၣ်ဖျဲးလံဝံၤဒ်န့ၣ် အဝဲနကမၣ်လံ. အဃိဒီးတနံၤညါအံၤ တၢ်ဂ့ၢ်တၢတပတီၢ် လၢယၤကိာ်အဆၢဒိၣ် 3 န့ၣ် အဲၣ်ဒိးဒုးသ့ၣ်ညါပှၤလၢ ပမ့ၢ်အဲၣ်ဒိးမ့ၢ်ဝဲဒၣ် ပှၤလၢပှဲၤလၢကစၢ်ယွၤအမဲာ်ညါန့ၣ် မ်ပကမ့ၢ်ဝဲဒၣ် ပှၤလၢအပၢၤအပျ့ၤ ဒီးသုတကတိၤကမၣ်ဘၣ်အဒီပုၢ်ဝဲၢ်တဂ့ၤန့ၣ်လီၤ. ညီညီဖိလီၤ. တမ့ၢ်လၢပကဘၣ်လဲၤထီၣ်ဝဲဒၣ် မၤလိတၢ်လၢကၠိဒိၣ်ကၠိထီ, တမ့ၢ်လၢပကဘၣ်လဲၤမၤလိတၢ်လၢထံကီၢ်အဒိၣ်အသွါဝံၤမး ပလၢပပှဲၤလၢကစၢ်ယွၤအမဲာ်ညါဘၣ်. အနံၤတခါန့ၣ် ပလၢပှဲၤလၢပှၤကညီအမဲာ်ညါ, ဘၣ်ဆၣ်ပမ့ၢ်အဲၣ်ဒိးကဲတၢ်ပှၤအလၢပှဲၤလၢကစၢ်ယွၤအမဲာ်ညါန့ၣ် ပမ့ၢ်တလဲၤမၤလိဘၣ်တၢ်လၢနီတပူၤဘၣ်, ပမ့ၢ်တထီၣ်ဘၣ်ကၠိနီတတီၤနာ်က့, ထဲပပျ့ၤဖိအံၤ မ့ၢ်တကတိၤဆါဘၣ်, မ့ၢ်တကတိၤကမၣ်ဘၣ် ပဒီပုၢ်ဝဲၢ်တဂၤဂၤန့ၣ် ပမ့ၢ်ပှၤလၢပှဲၤလၢကစၢ်ယွၤအမဲာ်ညါလီၤ. တပတီၢ်, တပတီၢ်, မ့ၢ်တၢ်သံကွၢ်ဖိတၢ်ဖိအိၣ်ဧါ, တၢ်အဲၣ်ဒိးထီဒါအိၣ်တၢ်ဖိအိၣ်ဧါ, မ့ၢ်အိၣ်သ့ဝဲနီၤ. တၢ်ဝဲတဲဝဲဒၣ် မတၤမးမၤဘှါအီၤတန့ၢ်ဘၣ်. ပဘၣ်စံးပတြၢၤယွၤ, ဒ်သိးပလဲၤသိၣ်လိတၢ်လၢ သရၣ်မရံနၤဟံၣ်ဝဲ ပတဲတဲလီၤပျ့ၤဝဲ တဂၤတဂၤ မၤမၤဟုလီၤအခိၣ်လီၤ. အဃိဒီးတနံၤညါအံၤနီၤ အဲၣ်ဒိးတဲဘၣ်လၢ ကစၢ်ယွၤကဟ့ၣ်, အဲၣ်ဒိးတဲဒၣ်အဓိကလီၤလၢပသုတသးပ့ၤနီၣ်တဂ့ၤနီၤ, ပသုတသးပ့ၤနီၣ်, ပသုတသးပ့ၤနီၣ်ပသးတဂ့ၤ. ဖဲပဆိကမိၣ်ကမၣ်န့ၣ် တၢ်ဒဲးဘးတအိၣ်ဒံးဘၣ်, အဲၣ်ဒိးတဲဝဲဒၣ် တုၤပတဲကမၣ်ဘၣ်မးနီၤ, ဘၣ်မနုၤတုၤနကတိၤထီၣ်ဖျဲးထီၣ်တၢ်ဘၣ်မး, နတၢ်ကတိၤတခါန့ၣ် နတကတိၤဒံးအခါန့ၣ် အဝဲနမ့ၢ်အသရၣ်လီၤမးနီၤ. နတတဲဒံးဘၣ်နီတမံၤန့ၣ် နမ့ၢ် နအိၣ်လၢအဝဲအဖီခိၣ်လီၤ. ပသးတုၤနတဲလံ မုၢ်နံၤဝဲန့ၣ် ယကလဲၤဆှၢနၤလီၤ ဘၣ်န့ၣ် မုၢ်နံၤဝဲန့ၣ် နကဲထီၣ်တၢ်ကတိၤဝဲန့ၣ်အပျဲၢ်လီၤ. အဃိဒီးပတတဲဒံးခါန့ၣ်တဘၣ်နီတမံၤဘၣ်. ပြဿနာတနံၤညါအဲၣ်ဒိးတဲဝဲဒၣ်လၢ တဲကမၣ်, တဲကမၣ်, အဝဲတတဲလၢဆိကမိၣ်ကမၣ်ဘၣ်. နဆိကမိၣ်ကမၣ်တခါန့ၣ် ဟ့ၣ်နၤတၢ်ပျဲလၢလၢပှဲၤပှဲၤဒံး, တဲကမၣ်တဂ့ၤ တဲဝဲဒၣ်. ပှၤလၢအတတဲကမၣ်ဒီပုၢ်ဝဲၢ်န့ၣ် မ့ၢ်ပှၤလၢအပှဲၤလၢယွၤအမဲာ်ညါနီၤ. အဃိဒီးအဝဲမ့ၢ်ဝဲဒၣ်တၢ်ဂ့ၢ်တၢတပတီၢ်နီၤ. ဒီးတၢ်ဂ့ၢ်ခံပတီၢ်ပတီၢ်န့ၣ် အဆၢဖိ 13 တုၤလၢအဆၢဖိ 18 အဝဲအံၤန့ၣ် အဲၣ်ဒိးပာ်ဖျါဝဲဒၣ် ပှၤကူၣ်ဘၣ်ကူၣ်သ့လၢယွၤအမဲာ်ညါနီၤ. ပှၤကူၣ်ဘၣ်ကူၣ်သ့, တနံၤညါအံၤတၢ်ကူၣ်ဘၣ်ကူၣ်သ့န့ၣ်မ့ၢ်တၢ်အကါဒိၣ်န့ၣ် အဝဲသ့ၣ်ပသ့ၣ်ညါကိးဂၤဒဲးလီၤ. အဃိဒီး ပမ့ၢ်တမၤလိဘၣ်တၢ်ဒီး ပဆၢဖိဆၢလံၤ ဒီး ဒ်သိးကကဲထီၣ်ပှၤကူၣ်ဘၣ်ကူၣ်သ့နီၤ. ဘၣ်ဆၣ်ပမ့ၢ်ကွၢ်လၢလံာ်စီဆှံအံၤန့ၣ် တဲဝဲဒၣ် တၢ်လၢတၢ်ကူၣ်ဘၣ်ကူၣ်သ့န့ၣ်မ့ၢ်ဝဲဒၣ်တၢ်သ့ၣ်ညါလီၤဆီဒီး တၢ်သ့ၣ်ညါလီၤဆီဆိုတော့ ပမ့ၢ်တဲလၢပယီၤကျိာ်န့ၣ် အထူးအသိ ခီပညီဝိညာဉ် ပကကဲထီၣ်ပှၤကူၣ်ဘၣ်ကူၣ်သ့အဂီၢ် ကိးဂၤကစၢ်ယွၤအံၤန့ၣ် ထၢနုာ်ဃာ်တၢ်မူအသါလၢပပူၤကတည်းကန့ၣ် အခီပညီပမ့ၢ်ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါလံအီၤန့ၣ် ပကဘၣ်နၢ်ပၢၢ်ဆိဘၣ်စၢၤမ့ၢ်နီၤ. အဃိဒီးတနံၤညါအံၤ ပမ့ၢ်စဲးဖးကွၢ်ကယီကယီဘၣ်ဒီးပကထံၣ်ဘၣ်လီၤ. ပှၤလၢအကကဲထီၣ် အဝဲအံၤ ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါန့ၣ်နီၤ ပကဖးကွၢ်အဆၢဖိ 13 နီၤ. တၢ ခံ သၢ, ပှၤအိၣ်ဒီးအတၢ်ကူၣ်သ့ကူၣ်ဘၣ်, ဒီးအတၢ်သ့ၣ်ညါလၢသုကျါန့ၣ် မ့ၢ်မတၤတဂၤလဲၣ်. လၢအတၢ်ကျဲးစၢးတၢ်ဂ့ၤန့ၣ် မ်အဒုးနဲၣ်အတၢ်မၤလၢအတၢ်ကူၣ်သ့အတၢ်သူၣ်စူၤသးစူၤန့ၣ်တက့ၢ်. အဝဲအဲၣ်ဒိးတဲဝဲဒၣ် ပှၤလၢအဝံသးစူၤတၢ်အဒိၣ်ကတၢၢ်တဂၤန့ၣ် မ့ၢ်ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါလီၤ. လၢကစၢ်ယွၤအမဲာ်ညါနီၤ. မ့မ့ၢ်လၢဟီၣ်ခိၣ်အီၤဒ် နမ့ၢ်အဲၣ်ဒိးကဲထီၣ်ပှၤကူၣ်ဘၣ်ကူၣ်သ့ဒ် နကဘၣ်မၤလိတၢ်အတဲာ်အတီသ့ၣ်တဖၣ် ဒ်ပနၢ်ပၢၢ်သ့လီၤ. အိၣ်ဝဲအါမံၤအါမံၤလီၤ. ပလူၤတတုၤဘၣ်, ပထွဲအီၤတန့ၢ်ဘၣ်, တၢ်လၢာ်ဘူၣ်လၢာ်စ့ၤအါဝဲဒၣ်အါမးလီၤနီၤ. ပှၤတနီၤနီၤဖိအါကမၤန့ၣ်တဖၣ် ယဖိဒၣ်တဂၤလီၤမး, တဂၤခံဂၤလီၤမး, ယမၤအီၤတလၢပှဲၤဘၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်. အဃိန့ၣ် ယဖိယဲန့ၣ် ဘၣ်မၤတၢ်တၢ်တပၤဒီး ဘၣ်ထီၣ်ကၠိတပၤလီၤ. တုၤခဲအံၤမၤတၢ်တပၤဒီးထီၣ်ကၠိတပၤလီၤ. ဒီးပသးခုလီၤ တမၤတံာ်တာ်မိၢ်ပၢ်ဘၣ်မ့ၢ်နီၤ. အဲၣ်ဒိးမၤန့ၢ်ဝဲဒၣ်တၢ်တခါတခါန့ၣ် ဘၣ်ထီၣ်ဝဲသိၣ်လိတၢ် သိၣ်လိတၢ်တပၤ, အတိၢ်ဖိလၢန့ၣ်ဒီးက့ၤထီၣ်က့ၤကၠိတပၤ, မ်ကစၢ်ယွၤအဘျုးအဖှိၣ်ထီၣ်ဘၣ်ကၠိလၢ online ဒၣ်အိၣ်နီၤ. အဝဲအံၤဒီးမ့ၢ်တၢ်ခွဲးတၢ်ယာ်ဖးဒိၣ်တခါလီၤ. အဃိဒီးတနံၤညါအံၤ မ့မ့ၢ်လၢ ပှၤကူၣ်ဘၣ်ကူၣ်သ့လၢနီၢ်သး, ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါဒ်န့ၣ် အဝဲပာ်ဖျါဝဲဒၣ်ဖဲ 13 န့ၣ် ရှဲရှဲဖိလီၤ. အတၢ်သူၣ်စူၤသးစူၤ, ပှၤလၢအတၢ်သူၣ်စူၤသးစူၤ. အဃိန့ၣ် ပမ့ၢ်အဲၣ်ဒိးကဲပှၤကူၣ်ဘၣ်ကူၣ်သ့လၢပှၤမဲာ်ညါ တဘၣ်ဆိကမိၣ်လၢ ယတမၤလိဘၣ်တၢ်နီတတီၤ ယတထီၣ်ဘၣ်ကၠိအဃိဒီး တဘၣ်သးဆံးတဂ့ၤမ့ၢ်နီၤ. အန့ၣ်တခါဒ်ဒီးလၢဟီၣ်ခိၣ်တပၤမ့ၢ်နီၤ. ပှၤလၢအဒိးန့ၢ်ဘၣ်တၢ်ခွဲးတၢ်ယာ်လၢအမၤလိဘၣ်တၢ်အီၤဒီး စံးဘျုးယွၤနီၤ, တဘၣ်ပာ်ထီၣ်ထီသးလၢ စံးဘျုးယွၤ လၢပဒိးန့ၢ်ဘၣ်မိၢ်ပၢ်လၢအဂ့ၤဒီးဆှၢပှၤကၠိန့ၣ်နီၤ, စံးဘျုးယွၤ. ပှၤလၢအတထီၣ်ဘၣ်ကၠိသ့ၣ်တဖၣ်ဒီး သးဟးဂီၤတဂ့ၤ, သးဟးဂီၤတဂ့ၤ. တၢ်ခွဲးတၢ်ယာ်အိၣ်ဒီးပှၤတခါလၢပကကဲထီၣ် ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါ. အဝဲအံၤန့ၣ် မ်ပကမ့ၢ်ဒၣ်ဝဲ ပှၤလၢအဝံသးစူၤတၢ်, ပှၤလၢအဝံသးစူၤတၢ်ဒိၣ်ဒိၣ်န့ၣ်မ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါလီၤ. လၢပမိၢ်ခရံာ်တၢ်အိၣ်ဖှိၣ်ပူၤန့ၣ် ပထံၣ်ဘၣ်ပှၤအါဂၤမ့ၢ်ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါလီၤ. ပရ့ဘၣ်အီၤ အဝဲသ့ၣ်ဝံသးစူၤတၢ်ဆီၣ်လီၤသးဆူၣ်ဒိၣ်မးနီၤ. အါဂၤလီၤမ့ၢ်ဘၣ်တဲသ့ဝဲဒၣ်နီၤ. တနီၤနီၤတၢ်ဝဲအံၤဟဲဒၣ်လၢသူၣ်ဂ့ၢ်သးကျိၤအပၢ်လီၤမ့ၢ်နီၤ. တတဲဒ်လဲၣ်ဒ်လဲၣ်န့ၣ် မိၢ်ခရံာ်တၢ်အိၣ်ဖှိၣ်တဖုအံၤဖိန့ၣ် ပဒီပုၢ်ဝဲၢ်ပထံၣ်လၢသူၣ်ကညီၤသးကညီၤတၢ် မၤစၢၤတၢ်သးကညီၤတၢ် သးကညီၤတတဲဝဲလၢအထးခိၣ်ဘၣ်. သးကညီၤတၢ်န့ၣ် ပာ်ဖျါထီၣ်ဝဲဒၣ်တၢ်မၤန့ၣ် ပထံၣ်ဘၣ် ဖဲပဘၣ်ကီဘၣ်ခဲဂၤန့ၣ် ပကလၢာ်ဘၣ်. အဃိဒီးမ့ၢ်တၢ်တခါလၢတၢ်သးခုဖးဒိၣ်. အဃိဒီးပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါန့ၣ် မ့ၢ်ဝဲဒၣ်ပှၤလၢအဝံသးစူၤတၢ် ပှၤလၢအသူၣ်စူၤသးစူၤအဒိၣ်ကတၢၢ်လီၤ. အဝဲန့ၣ်မ့ၢ်ဒၣ်ပှၤကူၣ်ဘၣ်ကူၣ်သ့လီၤ. အဃိဒီးတနံၤညါအံၤ ပအဲၣ်ဒိးကဲပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါ ညီညီဖိလီၤ. ပကဝံသးစူၤတၢ် ဖဲတၢ်ကွၢ်ဆၢၣ်မဲာ်ဟဲဘၣ်ပှၤလၢပကသးထီၣ်တၢ်အခါ, ပကသးထီၣ်တၢ်အခါ, နတဲဒ်န့ၣ် မဟါနံၤဖဲယမၤအံၤ ယ study တၢ်ဂ့ၢ်ဖိဝဲအံၤန့ၣ်, နမ့ၢ်အဲၣ်ဒိးကဲ ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါန့ၣ် ဝံသးစူၤတၢ်. ယတဲဒ်န့ၣ်အခါန့ၣ် ပှၤမဲာ်တဲးလဲးသၢဒုန့ၣ် ဟဲနုာ်လၢယကရၢၢ်ပူၤ ဟဲအီၣ်ကွံာ်ဝဲဒၣ်ဖီလၢယမါသူၣ်ဂၤ, ယသးထီၣ်နၤ ယသးထီၣ်တဘျီဃီလီၤ. ဘၣ်ဆၣ်လံာ်စီဆှံတဆၢအံၤန့ၣ် ဒုးမၤဂၢၢ်မၤကျၢၤက့ၤယၤလၢ နအဲၣ်ဒိးကဲပှၤကူၣ်ဘၣ်ကူၣ်သ့လၢယွၤအမဲာ်ညါ, နမ့ၢ်အဲၣ်ဒိးကဲတဘၣ်သးထီၣ်တဂ့ၤနီၤ, ဘၣ်မၤဆှီက့ၤမနုၤဖိ ဘၣ်မၤက့ၤကယီကယီဖိမးနီၤ, မ့တမ့ၢ်ယအဲၣ်ဒိးလဲၤကွၢ်ဃါ မဲာ်တဲးလဲးကစၢ်, ယအဲၣ်ဒိးတဲအီၤနဘူၣ်တၢ်ဒီးနတကွၢ်ထွဲဘၣ်ဒ်အံၤစ့ၢ်မးနီၤ, ဒီးအါတက့ၢ်ယမၤန့ၢ်ကဒ်န့ၣ်လီၤနီၤ. ဒီးတၢ်လၢပမၤလိကစၢ်ယွၤကလုၢ် နမၤလိအီၤဝံၤအီၤဝဲတၢ်ဒိးစဲးဟဲလီၤ, တခါတခါလီၤနီၤ. အဃိဒီးတနံၤညါအံၤစ့ၢ်ကီး ပတဲလၢ ပမ့ၢ်ပာ်လီၤပသးလၢတနံၤညါအံၤ ယကကဲထီၣ်ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါအဃိဒီး ယကဝံသးစူၤပှၤကိးဂၤဒဲးလီၤန့ၣ် စိတ်ချ တၢ်လၢနဝံသးစူၤအီၤတကဲသ့ၣ်တဖၣ်ကဟဲဘၣ်နၤတဘျီဃီလီၤနီၤ. အဝဲအံၤတၢ်ဒိးစဲးလီၤ. ဘၣ်ဆၣ်ပကဘၣ်ဒိးစဲးအီၤတုၤလၢအဖျိလီၤန့ၣ်နီၤ. လၢပဂံၢ်ပဘါပမၤတန့ၢ်ဘၣ်နီၤ. ကစၢ်ယွၤကမၤစၢၤပှၤလၢယွၤအသးဒၣ်ဝဲန့ၣ်လီၤ. အဃိဒီးပမ့ၢ်အဲၣ်ဒိးကဲပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါန့ၣ် မ်ပကမ့ၢ်ပှၤလၢအဝံသးစူၤတၢ်အဒိၣ်ကတၢၢ်တက့ၢ်. ဒီးတၢ်လၢပကဲထီၣ်ကစၢ်ယွၤ တၢ်ကူၣ်ဖးကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါတသ့သ့ၣ်တဖၣ်န့ၣ် ပာ်ဖျါဒၣ်ဖဲအဆၢဖိ 14 န့ၣ်လီၤ. ပကဖးကွၢ်ယၤကိာ်အဆၢဒိၣ် 3 အဆၢဖိ 14, တၢ ခံ သၢ, ဘၣ်ဆၣ်ဒီးသုမ့ၢ်အိၣ်ဒီးသးဆဲးအဲးအခၣ်, ဒီးတၢ်ဂ့ၢ်လိာ်ဘှီလိာ်လၢသုသးကံၢ်ပူၤ, ဒီးပာ်သုသးကဖၢလၢ ကတိၤတၢ်ကဘျံးကဘျၣ်ထီဒါတၢ်မ့ၢ်တၢ်တီတဂ့ၤ. အဝဲအံၤန့ၣ် အဲၣ်ဒိးတဲဝဲဒၣ် သးလွံၢ်မံၤ လၢပကဲထီၣ်ပှၤကူၣ်ဘၣ်ကူၣ်သ့တသ့လၢကစၢ်ယွၤအမဲာ်ညါမ့ၢ်နီၤ. အဃိဒီးမ့ၢ်ဝဲဒၣ်သးအၢဝဲအံၤလၢဝံယံးရမံယၤ 17 တဲဝဲဒၣ်သးအလီၢ်လံၤနီၤ. အဃိဒီးကစၢ်ယွၤဟ့ၣ်က့ၤပှၤသးအသီလၢယဃ့းစက့ယၤအဆၢဒိၣ် 36 အဆၢဖိ 27 ဟ့ၣ်က့ၤပှၤသးအသီဝဲန့ၣ်န့ၣ် ပဒိကနၣ်ကစၢ်ယွၤကလုၢ်ကထါကဲဒဲးနီၤ. အဃိဒီးသးအလီၢ်လံၤအကျါန့ၣ် တၢ်လွံၢ်မံၤလၢပမၤန့ၢ်တၢ်သူၣ်စူၤသးစူၤတကဲန့ၣ်မ့ၢ်ဒၣ် သးဆဲးအဲးအခၣ်, မ့မ့ၢ်ပယီၤကျိာ်န့ၣ်တဲဝဲဒၣ် ဂုဏ်ပြိုင် န့ၣ် ဂုဏ်ပြိုင်ခြင်း နီၤ. အဝဲအံၤန့ၣ် တၢ်ဘါယွၤကၠိလၢယဖုဘီတ့ၢ်, အဝဲအံၤန့ၣ် တၢ်လၢယပာ်ပှ့ၤဃာ် ဂုဏ်ပြိုင် နီၤ. ဒ်အံၤစ့ၢ်မ့ၢ်သ့ၣ်တဖၣ်န့ၣ် ပကဲထီၣ်ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါတသ့ဘၣ်, သးလၢအဂ့ၢ်လိာ်ဘှီလိာ်တၢ်နီၤ, ဒီးသးလၢအကဖၢလၢ, ဒီးသးလၢအကတိၤတၢ်ကဘျံးကဘျၣ်သ့ၣ်တဖၣ်န့ၣ် တနံၤညါအံၤန့ၣ် ပကဲထီၣ်ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါတသ့ဘၣ်, ဒီးပကဲထီၣ်တၢ်သးစူၤတသ့ဘၣ်နီၤ. ပမ့ၢ်ကွၢ်ဖဲ ဝံယံးရမံယၤ 17 အဆၢဖိ 90 န့ၣ် ပာ်ဖျါဝဲဒၣ် ပှၤကညီအသးန့ၣ် လီန့ၢ်တၢ်ဒိၣ်န့ၢ်အါန့ၢ်တၢ်ခဲလၢာ်တက့ၢ်. ဒီးအၢဝဲဒိၣ်မးလီၤ. ဒီးမ့ၢ်မတၤသ့ၣ်ညါအီၤသ့တဂၤလဲၣ်. ယၤယွၤအံၤ, ယဃုတၢ်လၢပှၤအသးကံၢ်ပူၤ, ယမၤကွၢ်ပှၤအကလံၤဒ်သိး ယကဟ့ၣ်လီၤပှၤကညီစုာ်စုာ်ဒ်အကျဲအသိး အမၤတၢ်အတၤသၣ်အသိးန့ၣ်လီၤ. သးအလီၢ်လံၤဝဲန့ၣ် အၢဝဲဒိၣ်မးလီၤ. ပှၤကညီအသးအၢမး ကစၢ်တသ့ၣ်ညါလီၤအသးဘၣ်. ပှၤလၢအသ့ၣ်ညါန့ၣ်မ့ၢ်ဒၣ်ယၤယွၤလၢအတ့လီၤပဝဲသ့ၣ်ဒီး အဃုဝဲဒၣ်တၢ်ဂ့ၤလၢပသးအိၣ် တၢ်သးဃုတဘၣ်ဘၣ် အိၣ်ဒၣ်ထဲတၢ်အၢလီၤ. အဃိဒီး သးကထုးထီၣ်ကွံာ်သးအၢဝဲန့ၣ်ဒီး သးကဟ့ၣ်က့ၤသုလၢသးအသီ ခီဖျိလၢပစူၢ်က့ၤနာ်က့ၤခရံာ်အဃိဒီး ပမၤန့ၢ်က့ၤသးအသီနီၤ. အဃိဒီးသးအသီဝဲအံၤန့ၣ် ကဒုးမူပှၤ ကဒုးမူပှၤဆူ ပကကဲထီၣ်တၢ်ဝံသးစူၤန့ၣ်နီၤ. အဝဲအံၤန့ၣ်မ့ၢ်တၢ်တခါလၢဒုးနၢ်ပၢၢ်ပှၤ ဒီးပကကွၢ်အဆၢဖိ 15 န့ၣ် ပာ်ဖျါဝဲဒၣ်တၢ်ကူၣ်သ့အဂ့ၢ်အကျိၤသ့ၣ်တဖၣ်နီၤ. ပကဖးကွၢ် တၢ ခံ သၢ, တၢ်န့ၣ်တမ့ၢ်ဘၣ်တၢ်ကူၣ်သ့ကူၣ်ဘၣ်ဟဲလၢထးန့ၣ်ဘၣ်. မ့ၢ်အဘၣ်ဃးဒီးဟီၣ်ခိၣ် ဒီးပှၤကညီအသး ဒီးတၢ်ဝံတၢ်နါတဖၣ်လီၤ. အဃိဒီးပထံၣ်ဘၣ်လၢ လီၣ်ဖျါအဆၢဒိၣ် 22 အဆၢဖိ 11 ပူၤန့ၣ် တဲဝဲဒၣ်ပှၤကညီအိၣ်လွံၢ်မံၤနီၤ, ပှၤအၢပှၤသီ, ပှၤတတီတလိၤ, ဒီးပှၤတီပှၤလိၤ ဒီးပှၤစီၤပှၤဆှံ, ဒ်န့ၣ်အသိး တၢ်ကူၣ်ဘၣ်ကူၣ်သ့စ့ၢ်ကီးအိၣ်ဝဲဒၣ်လွံၢ်မံၤနီၤ. တၢ်ကူၣ်ဘၣ်ကူၣ်သ့ဟဲလၢထးန့ၣ် မ့ၢ်ဝဲဒၣ်လၢပှၤလၢပှၤစီၤပှၤဆှံသ့ၣ်တဖၣ်နီၤ. ပှၤစီၤပှၤဆှံန့ၣ် တမ့ၢ်လၢပပာ်စီဆှံဘၣ်, မ့ၢ်ဒၣ်လၢကစၢ်ယွၤမၤစီဆှံပှၤဝံၤလံအဃိဒီး ဒ်ပသ့ၣ်ညါလီၤပသးလၢ ပမ့ၢ်ပှၤစီၤပှၤဆှံအဃိဒီး ပကအိၣ်ဒ်န့ၣ် ပုံစံ ဖိလီၤမ့ၢ်နီၤ. ဒီးတၢ်ကူၣ်သ့ဟဲလၢဟီၣ်ခိၣ်, အဝဲအံၤန့ၣ်မ့ၢ်ဝဲဒၣ်ပှၤတတီတလိၤသ့ၣ်တဖၣ်လီၤ. ဒီးတၢ်ကူၣ်သ့ဟဲလၢပှၤကညီ, အဝဲအံၤန့ၣ်မ့ၢ်ဝဲဒၣ်ပှၤတီပှၤလိၤ, ဒီးတၢ်ကူၣ်သ့ဟဲလၢတၢ်ဝံတၢ်နါ, အဝဲအံၤန့ၣ်မ့ၢ်ဝဲဒၣ်ပှၤအၢပှၤသီသ့ၣ်တဖၣ်လီၤ. အဃိဒီးတၢ်ကူၣ်သ့အိၣ်ဝဲဒၣ်ဒ်အံၤလွံၢ်မံၤပထံၣ်ဘၣ်ဝဲဒၣ်. ဘၣ်ဆၣ်ကစၢ်ယွၤလၢကီဝဲဒၣ်တၢ်ကူၣ်သ့အဟဲလၢထး, ဒီးတၢ်ကူၣ်သ့အဟဲလၢထးန့ၣ် တၢ်ကူၣ်သ့အဟဲလၢထးန့ၣ် မ့ၢ်ဝဲဒၣ်တၢ်ကူၣ်သ့ဒ်လဲၣ်စါလဲၣ်န့ၣ် ပကထံၣ်ဘၣ်ဖဲအဆၢဖိ 16 နီၤ, 16 န့ၣ် ပကဖးကွၢ်, အဂ့ၢ်ဒ်အံၤ, ဖဲဒၣ်သးဆဲးအဲးဒီးတၢ်ဂ့ၢ်လိာ်ဘှီလိာ်အိၣ်ဝဲန့ၣ် တၢ်တၢထီၣ်တၢလီၤ ဒီးတၢ်မၤအၢမၤသီကိးမံၤဒဲးအိၣ်ဝဲဖဲန့ၣ်လီၤ. ဒီး 17, မ့မ့ၢ်တၢ်ကူၣ်ဘၣ်ကူၣ်သ့ဟဲလၢထးန့ၣ် အဆိလၢတၢ်စီတၢ်ဆှံ, လၢခံက့ၤတၢ်မုာ်တၢ်ဖိး, တၢ်သူၣ်စူၤတၢ်သးစူၤ, ဒိးတၢ်ကညးန့ၢ်အီၤညီ, လၢထီၣ်ပှဲၤထီၣ်ဒီးတၢ်သးကညီၤ, ဒီးတၢ်သၣ်အဂ့ၤ, တကွၢ်မဲာ်ဘၣ်တၢ်ဘၣ်, ဒီးတၢ်လီတၢ်ဝ့ၤတအိၣ်ဘၣ်လၢအပူၤဘၣ်. အဝဲအံၤ, အဃိဒီးတနံၤညါအံၤ သးမ့ၢ်ကလၢ 16 န့ၣ်တဲဝဲဒၣ်န့ၣ်, ဘၣ်မနုၤအဃိကစၢ်ယွၤတဲဝဲဒၣ် အန့ၣ် ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါန့ၣ် မ့ၢ်ဒၣ်ပှၤလၢအသူၣ်စူၤသးစူၤလဲၣ်န့ၣ်, ဖဲပှၤသူၣ်စူၤသးစူၤအိၣ်တၢ်အလီၢ်န့ၣ် ကစၢ်ယွၤအဲၣ်ဒိးဒိလီၤဝဲဒၣ်လၢမူခိၣ်အဘီအမုၢ်လီၤ. သးဝဲစ့ၢ်ကီးသးအိၣ်ဝဲဒၣ်ဖဲန့ၣ်ပျီၢ်, ဖဲပှၤသူၣ်စူၤသးစူၤအိၣ်တၢ်အလီၢ်န့ၣ် တၢ်တကဲထီၣ်အသးဘၣ်. ဘၣ်ဆၣ် 16 န့ၣ်တဲဝဲဒၣ် ဖဲတၢ်သးဆဲးအဲးတၢ်ဂ့ၢ်လိာ်ဘှီလိာ်အိၣ်ဝဲလီၢ်န့ၣ် တၢ်တၢထီၣ်တၢလီၤအိၣ်ဝဲ, တၢ်မၤအၢမၤသီကိးမံၤဒဲးအိၣ်ဝဲဖဲန့ၣ်လီၤ. အိၣ်ဝဲဖဲန့ၣ်လီၤ. အဃိဒီး တၢ်လီၢ်လၢပအိၣ်ကစီကဆှံဝဲဒၣ်အဂီၢ်န့ၣ်, ယပာ်စီဆှံလံ, ယကွဲသရၣ်သရၣ်ဒိၣ်, ယကွဲသရၣ်ဒိၣ်နွံဂၤ ဟဲပာ်စီဆှံန့ၢ်ယၤဝံၤလံအဃိဒီး တၢ်လီၢ်ဝဲအံၤတစီဆှံဘၣ်. တၢ်လီၢ်စီဆှံန့ၣ် မ့ၢ်ဝဲဒၣ်လၢပအိၣ်ဒီးတၢ်သူၣ်စူၤသးစူၤလီၤ. ဘၣ်မနုၤဃိလဲၣ်န့ၣ် အဝဲတဲဝဲဒၣ် ဖဲတၢ်သးဆဲးအဲးဒီးတၢ်အ့ၣ်လိာ်ဘှီလိာ်အိၣ်ဝဲဒၣ် တၢ်တၢထီၣ်တၢလီၤအိၣ်ဝဲဒီး တၢ်အၢတၢ်သီအိၣ်ဝဲဖဲန့ၣ်ကိးမံၤဒဲးလီၤ. အဃိဒီး တမ့ၢ်လၢပှၤဟဲမၤစီဆှံန့ၣ် ပလီၢ်မးစီဆှံဘၣ်. ပမ့ၢ်အဲၣ်ဒိးသးလီလၢပလီၢ်စီဆှံန့ၣ် မ်ပကမ့ၢ်ဒၣ်ဝဲကစၢ်အဖိသ့ၣ်တဖၣ်ဒီး တၢ်ဝံသးစူၤနီၢ်နီၢ်နီၤ. အဝဲန့ၣ်န့ၣ်မ့ၢ်ဝဲဒၣ်တၢ်လီၢ်လၢအစီဝဲဆှံဝဲဒီး ဖဲန့ၣ်န့ၣ်တၢ်လီၢ်လၢယွၤအအိၣ်, ဒီးဖဲန့ၣ်န့ၣ်မ့ၢ်ဒၣ်တၢ်လီၢ်လၢယွၤအအိၣ်အဃိဒီး ယွၤဒီသဒၢအီၤလီၤ. တုၤတၢ်လီၢ်လၢယွၤအအိၣ်န့ၣ် မတၤမးဟဲမၤတံာ်တာ်တန့ၢ်ဘၣ်နီၤ. ဝဲပကဘၣ်သ့ၣ်ညါလီၤပတၢ်မ့ၢ်တၢ်တခါလၢပမ့ၢ်ဝဲဒၣ်ကစၢ်ယွၤအကလုၢ်နီၤ, ကစၢ်ယွၤအသးတမၢၣ်. ပမ့ၢ်တဲလၢ တၢ်ခါန့ၣ်အကျိာ်န့ၣ် ဖဲကစၢ်ယွၤဟ့ၣ်ပှၤတၢ်လီၢ်ဖိ ပဟံၣ်ဖိပကရၢၢ်ဖိဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအသးယိလီၤ. ဘၣ်မနုၤအဃိလဲၣ် ပမ့ၢ်ပှၤလၢအစူၢ်က့ၤနာ်က့ၤတၢ်အဃိနီၤ. အဃိဒီးကစၢ်ယွၤအသးယိအဃိန့ၣ် ကစၢ်ယွၤအကလုၢ်စီဆှံန့ၣ် ခီၣ်ဃာ်လီၤနီၤ. ခီၣ်ဃာ် ခီၣ်ဃာ်ဝဲလီၤ. အဃိဒီးကစၢ်ယွၤအသးယိန့ၣ် တၢ်လၢသးယိတဖျၢၣ်တဖျၢၣ်န့ၣ် ဒ်သိးအမဲရကၤအသးယိလၢဟဲအိၣ်လၢကီၢ်ပယီၤန့ၣ် မၤစၢၤက့ၤဝဲဒၣ် အမဲရကၤဖိလၢအဘၣ်ကီဘၣ်ခဲ. အဃိဒီး ကီၢ်ပယီၤ ပဝဲကစၢ်ယွၤအသးယိလၢအတူၢ်လိာ်အသးလၢတီအူသ့ၣ်တဖၣ်အံၤစ့ၢ်ကီး မ့ၢ်ဝဲဒၣ်ကစၢ်ယွၤအဖိတနီၤနီၤလၢတသ့ၣ်ညါဒ်ကစၢ်ဟးကမူၤကမၣ်အကျဲသ့ၣ်တဖၣ်န့ၣ် ပကဘၣ်လဲၤဒုးနဲၣ်က့ၤအကျဲအဃိဒီး ပမ့ၢ်အိၣ်ဒီးသးဒ်န့ၣ် ဒီးပမ့ၢ်သ့ၣ်ညါလီၤပတၢ်မ့ၢ်တၢ်လၢပမ့ၢ်ဝဲဒၣ် ကစၢ်ယွၤအသးယိဒီးကစၢ်ယွၤအသးတမၢၣ်သ့ၣ်တဖၣ်ဒီး ကစၢ်စီဆှံခီၣ်ပှၤန့ၣ် မ်ပကအိၣ်ဒီးတၢ်သူၣ်စူၤသးစူၤလီၤ. ပှၤကဟဲမၤတၢထီၣ်တၢလီၤနာ်က့ ပှၤထဲလဲၣ်ထဲလဲၣ် ပှၤကဟဲတဲပျံၤတဲဖုးပှၤထဲလဲၣ်ထဲလဲၣ်က့ တလိၣ်ပပျံၤဘၣ်. ပသ့ၣ်ညါလီၤပသးလၢ မၤဝဲတန့ၢ်ဘၣ်နီၤ. မၤဝဲဒၣ်မနုၤမးတန့ၢ်ဘၣ်, မၤဝဲမနုၤမးတဘူၣ်ဘၣ်နီၤ. အဃိဒီးတၢ်ခံအစိကမီၤန့ၣ်သ့ၣ်ညါလီၤ. မ့ၢ်ပသ့ၣ်ညါယွၤထဲလဲၣ် တသ့ၣ်ညါထဲလဲၣ်န့ၣ် ဝဲမးပတသ့ၣ်ညါလီၤပသးဘၣ်, အဝဲသ့ၣ်ညါလီၤ. အဃိဒီးတနံၤညါအံၤ ပမ့ၢ်သ့ၣ်ညါလီၤပတၢ်မ့ၢ်တၢ် လၢပမ့ၢ်ကစၢ်ယွၤအတၢ်နီၢ်နီၢ်န့ၣ်နီၤ, ပနၢ်ပၢၢ်လၢ တၢ်ခံအစိကမီၤအံၤမၤတံာ်တာ်ပှၤတန့ၢ်ဘၣ်နီၤ. အဃိဒီးမ့မ့ၢ်တၢ်ကူၣ်ဘၣ်ကူၣ်သ့ဟဲလၢထး မူကီၢ်လၢအမ့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့ဟဲလၢထးန့ၣ် တဘၣ်ဃးဒီးပမၤလိတၢ်ဘၣ်ဒီး ဘၣ်ဃးဒၣ်ဒီးလၢအဆိန့ၣ်မ့ၢ်ဒၣ်တၢ်စီတၢ်ဆှံဒီး မ့ၢ်ဒၣ်ပကွဲမုာ်သးစီဆှံနီၤ, မ့ၢ်ဒၣ်ပကွဲမုာ်သးစီဆှံ. ဘၣ်ဃးဒီးတၢ်ကွဲမုာ်သးစီဆှံစ့ၢ်ကီး ပထံၣ်ဘၣ်ဝဲဒၣ်လၢတၢ်လီၤမုၢ်လီၤဖးသ့ၣ်တဖၣ်အါမးလီၤ. တနီၤနီၤတဲဒၣ်ပကွဲမုာ်ဂၤဝံၤလံ တလိၣ်ပကွဲခဲအံၤခဲအံၤဘၣ်. တနီၤနီၤဒီးတဲဝဲဒၣ် ပဘၣ်ကွဲခဲအံၤခဲအံၤ, ဆိဒီးတၢ်ကီတၢ်ခဲ နာ်က့တၢ်လၢပကဘၣ်နၢ်ပၢၢ်တခါန့ၣ် ကစၢ်ယွၤတ့လီၤပှၤန့ၣ် အိၣ်ဝဲဒၣ်နီၢ်ခိနီၢ်သးဒီးသးသမူသၢမံၤ, ဒီးတုၤပစူၢ်က့ၤနာ်က့ၤအၢၣ်လီၤတူၢ်လိာ်ကစၢ်ခရံာ်ဒီးပကွဲမုာ်ဃာ်ခရံာ်န့ၣ် ခရံာ်န့ၣ်အိၣ်ဒၣ်လၢပသးသမူအပူၤလီၤ. ဘၣ်ဆၣ်လၢပသးသမူအပူၤဒီးကနုာ်လီၤပၢတၢ်လၢပသးအပူၤအဂီၢ်န့ၣ် ဒ်တၢ်သးအိၣ်ဝဲဒၣ်ဝဲဒီး ယ့ၣ်ၡူးဧၢ စံၣ်ညီၣ်ပၢဘၣ်ယသးအသိးန့ၢ်အီၤန့ၣ် ပကဘၣ်ကွဲအီၤကိးဆၢကတီၢ်ဒဲးလီၤ. တၢ်ကွဲဝဲန့ၣ်န့ၣ်လီၤ. တၢ်ကွဲအီၤကိးဆၢကတီၢ်ဒဲးအဝဲန့ၣ်န့ၣ် လံာ်စီဆှံပာ်ဖျါဝဲဒၣ်လၢဆိးသီန့ၣ် အဝဲန့ၣ်တဲဝဲဒၣ် လံာ်စီဆှံပာ်ဖျါဝဲဒၣ်ဆိးသီအခီပညီန့ၣ် ကွဲမုာ်ယွၤမၢအပၢနၤ, ကွဲမုာ်ယွၤမၢအပၢနၤ, နသးပ့ၤနီၣ် မးသဲ 13:25 န့ၣ် တဲဝဲဒၣ် ဖဲန့ၣ်ဟံၣ်ကစၢ်မံဘၣ်အသးအခါန့ၣ်ဒီး ဒုၣ်ဒါန့ၣ်ဟဲဖှံလီၤဝဲဒၣ် နီၢ်ဆံးစၢ်အချံအသိးန့ၣ်လီၤ. ဖဲပကတိၤကတိၤတၢ်ဒီး ပသးပ့ၤနီၣ်လၢ ပသးပ့ၤနီၣ်ပသးလၢ ယၤအံၤယတမ့ၢ်သးစီဆှံပၢယၤလၢၤဘၣ်. တဘျီဃီန့ၣ် ပဘၣ်သ့ၣ်ညါလၢသးစီဆှံန့ၣ် ယွၤအသးန့ၣ်က့ၤအိၣ်ဒၣ်လၢပသးသမူအပူၤဒီးတပၢဝဲလၢၤဘၣ်. အဃိဒီးအလီၢ်လၢပဘၣ်ဆိးသီဒီးကွဲအီၤကိးဆၢကတီၢ်ဒဲး, အဝဲအံၤန့ၣ်မၤကွၢ်နသ့ၣ်ညါ, နကသ့ၣ်ညါဒီးနသးကဒုထီၣ်လၢတၢ်ကိးမံၤဒဲး. အဃိဒီး တၢ်ကူၣ်သ့ဟဲလၢထးန့ၣ် မ့ၢ်တၢ်အဆိလၢတၢ်စီတၢ်ဆှံလီၤ. တၢ်အဆိန့ၣ်မ့ၢ်ဒၣ်တၢ်ကွဲမုာ်သးစီဆှံလီၤ. ဒီးနကွဲမုာ်သးစီဆှံဒီး ယကွဲမုာ်သးစီဆှံဝံၤလံ, သးစီဆှံအိၣ်ဒီးယၤလံ, တမ့ၢ်ဒံးဘၣ်နီၤ. တဲဝဲဒၣ်လၢခံန့ၣ်ဒီး တၢ်မုာ်တၢ်ဖိး တၢ်သူၣ်စူၤသးစူၤဒီး တုၤနတဲလၢနကွဲသးစီဆှံဒီး နပျဲသးစီဆှံမၤတၢ်လံတဘျီဃီန့ၣ်ဒီး တၢ်မၤဃူမၤဖိးက့ၤတၢ်ဒီးတၢ်သူၣ်စူၤသးစူၤစ့ၢ်ကီး ပှၤကဘၣ်ထံၣ်ဖျါဝဲဒၣ်လၢ နပူၤန့ၣ်ကပိာ်ထီၣ်အခံ, ဒီးတၢ်ကညးန့ၢ်အီၤညီဒီးတၢ်လၢထီၣ်ပှဲၤထီၣ်ဒီးတၢ်သးကညီၤဒီး တၢ်သူၣ်ကညီၤသးကညီၤတၢ်သ့ၣ်တဖၣ်စ့ၢ်ကီး ကပိာ်ထီၣ်အခံ, ဒီးတၢ်တကွၢ်မဲာ်ဘၣ်တၢ်သ့ၣ်တဖၣ်စ့ၢ်ကီး ကပိာ်ထီၣ်အခံ, ဒီးတၢ်လီတၢ်ဝ့ၤတအိၣ်ဘၣ်သ့ၣ်တဖၣ်စ့ၢ်ကီး ကပိာ်ထီၣ်ဝဲဒၣ်အခံဒီး အဝဲအံၤန့ၣ်မ့ၢ်ဝဲဒၣ် တၢ်ကူၣ်သ့ဟဲလၢထးဒီး အဃိဒီး အဆၢ 18 လၢအကတၢၢ်တဒ့န့ၣ် ကဝဲဒၣ်ဒ်လဲၣ် ပကဖးကွၢ်တၢခံသၢ ဒီးတၢ်တီတၢ်လိၤအတၢ်သၣ်န့ၣ် ဘၣ်ဖှံလီၤအသးလၢတၢ်ဃူတၢ်ဖိးအပူၤ, လၢပှၤလၢအမၤတၢ်ဃူတၢ်ဖိးအစုပူၤလီၤ. ဒီးပှၤဝဲန့ၣ်န့ၣ် ပထံၣ်ဘၣ်လၢဖှံလီၤတၢ်အချံလီၤ. ပှၤဝဲပထံၣ်ဘၣ်လၢဖှံလီၤတၢ်ချံလီၤ. ပမ့ၢ်ကွၢ်ဘၣ်ဃးဒီး တၢ်ဖှံလီၤတၢ်ချံအဂ့ၢ်န့ၣ်နီၤ, မးသဲ 13 ပူၤန့ၣ် ပထံၣ်ဘၣ်ဝဲဒၣ် မုၢ်တံၢ်တၢ်လၢဟီၣ်ခိၣ်ဖီခိၣ်လီၤ. တဲဝဲဒၣ်ဒီး ဟီၣ်ခိၣ်လၢကျဲတရံးန့ၣ်ဒီး ဖဲပှၤဖှံလီၤတၢ်ချံဝံၤဒီး ထိၣ်ဧိၤလံာ်ဧိၤဟဲအီၣ်ကွံာ်ဒီး တအိၣ်လၢၤဘၣ်. ဟီၣ်ခိၣ်လၢ ဘၣ်တၢ်ဖှံလီၤတၢ်ချံခဲအံၤခဲအံၤန့ၣ် မ့ၢ်ဟီၣ်ခိၣ်ဖဲလဲၣ်တခါလဲၣ် ပက့ၤဆိကမိၣ်ဘၣ်က့ၤနီၤ. ဟီၣ်ခိၣ်လၢအနၢ်ဟူကစၢ်ယွၤကလုၢ်ကထါခဲအံၤခဲအံၤန့ၣ် ပှၤလၢအတစူၢ်က့ၤနာ်က့ၤတၢ်, ပှၤလၢအစူၢ်က့ၤနာ်က့ၤတၢ်ဒီးအဟဲဘါယွၤဆူၣ်ဆူၣ်ဘၣ်န့ၣ် ပနၢ်ပၢၢ်သ့လီၤနီၤ. ပှၤလၢအစူၢ်က့ၤနာ်က့ၤတၢ်ဒီးဟဲဘါယွၤကိးဆၢကတီၢ်ဒဲးသ့ၣ်တဖၣ်န့ၣ် မ့ၢ်ဝဲဒၣ်ဟီၣ်ခိၣ်လၢ တၢ်ဖှံလီၤ န့ၣ်ကစၢ်ယွၤဖှံလီၤအကလုၢ်ကထါနီၤ, ဟီၣ်ခိၣ်လၢတၢ်ဖှံလီၤ. ဘၣ်ဆၣ်ဒီး ပဘါယွၤဝံၤပက့ၤထီၣ်တဘျီဃီန့ၣ် ပသးပ့ၤနီၣ်တၢ်ခဲလၢာ်န့ၣ် မ့ၢ်ဝဲဒၣ် ဟီၣ်ခိၣ်လၢကျဲသရ့ၣ်လၢ ထိၣ်ဧိၤမံၤဧိၤ ထိၣ်ဧိၤလံၣ်ဧိၤ ဟဲဒီးထၢအီၣ်ကွံာ်ဒီးတၢ်မနုၤမးတအိၣ်လၢၤဘၣ်. အဃိ မ့ၢ်ပဆိကမိၣ်ဧါ, မ့ၢ်ပပလီၢ်ပသး, ဖဲပလဲၤဘူၣ်ထီၣ်ဘါထီၣ်တၢ်လၢတၢ်လီၢ်ဖဲလဲၣ်ဖဲလဲၣ်အံၤမ့ၢ်နီၤ တနံၤညါအံၤမ့ၢ်ကစၢ်ယွၤတဲပှၤမနုၤလဲၣ်န့ၣ် မ့ၢ်ပတိၢ်နီၣ်က့ၤဘၣ်ဝဲ, ပတိၢ်နီၣ်မ့ၢ်တဘၣ်ဒီးအလီၢ်ဒိၣ်မးလၢပကဘၣ်ဆိကမိၣ်လၢ ဟီၣ်ခိၣ်လၢဘၣ်တၢ်ဖှံလီၤဝံၤဒီး ထိၣ်ဧိၤလံၣ်ဧိၤထၢအီၣ်ကွံာ်ဒီးတၢ်မနုၤမးတအိၣ်လၢၤဘၣ်. အဃိဒီးတနံၤညါအံၤ ဖဲပလဲၤဘူၣ်ထီၣ်ဘါထီၣ်တၢ်ဖဲလဲၣ်ဖဲလဲၣ်န့ၣ် ပကဘၣ်မၢတၢ်ကစီၣ်နီၤ, တၢ်ကစီၣ်ဒီးတၢ်ထုကဖၣ်ဒ်မ့ၢ်တၢ်အကါဒိၣ်လီၤနီၤ, မ့ၢ်တၢ်အကါဒိၣ်ကတၢၢ်လီၤ. အဃိဒီးတနံၤညါအံၤ ဒ်ယတဲတ့ၢ်အသိးလီၤ, ကစၢ်ယွၤကတိၤတၢ်ဒီးယၤလၢ ကသံၣ်သရၣ်, တၢ်ဆါဟံၣ်လၢကသံၣ်သရၣ်တအိၣ်န့ၣ် နလဲၤကူစါနသးထဲလဲၣ်ထဲလဲၣ် ပှၤဆါတဘျါဘၣ်အသိးန့ၣ်လီၤ. တၢ်ဘူၣ်ထီၣ်ဘါထီၣ်အလီၢ်လၢကစၢ်ယွၤတအိၣ်စ့ၢ်ကီး နဘူၣ်ထီၣ်ဘါထီၣ်ထဲလဲၣ်ထဲလဲၣ် နသးတဆီတလဲသးဘၣ်. အဃိဒီးတနံၤညါအံၤ မ့ၢ်တၢ်တခါလၢပကဘၣ်ကွဲကမုာ်နီၤ. ဒီးဖဲမဟါန့ၣ် ယဖးကစၢ်ယွၤကလုၢ်ကထါန့ၣ် ကစၢ်ယွၤဟ့ၣ်ယၤတၢ်နၢ်ပၢၢ်တခါလၢ ပှၤလၢအဒိကနၣ်ကစၢ်ယွၤအကလုၢ်, ပှၤလၢအမၤတၢ်သးခုကစီၣ်ဒၣ်န့ၣ် တမ့ၢ်လၢအဒိကနၣ်ကစၢ်ယွၤအကလုၢ်ဘၣ် ဒီးအဝဲတဲယၤမ့ၢ်နီၤ. ယတနၢ်ပၢၢ်ဘၣ်. ဘၣ်ဆၣ်ယက့ၤဆိကမိၣ်က့ၤဝဲန့ၣ် ယက့ၤသ့ၣ်နီၣ်က့ၤလၢ ယမၤတၢ်အခါန့ၣ် ယပျဲၢ်ဖိတဂၤ, ယပျဲၢ်ဖိတဂၤန့ၣ် ယမုၢ်မၢလဲၤပှ့ၤတၢ်လၢကျါတဖျၢၣ်န့ၣ် အဝဲလဲၤဝဲမုာ်ဒိၣ်မး ဒီးတုၤဒၣ်လဲာ် ယမ့ၢ်တမၢနၤက့ၤန့ၣ် တဲဝဲဒၣ်သရၣ် နတၢ်ပှ့ၤတအိၣ် ယအဲၣ်ဒိးလဲၤပှ့ၤတၢ်. ယဆိကမိၣ်လၢယပျဲၢ်တဂၤဒိကနၣ်ယကလုၢ်ဒိၣ်မးလီၤ. နီၢ်နီၢ်တခီတမ့ၢ်လၢအဒိကနၣ်ယကလုၢ်လၢယမၢဒီးမၤဝဲဘၣ်. လၢကျါတဖျၢၣ်န့ၣ် အပူၤန့ၣ် ထံၣ်ဝဲဒၣ်ပှၤတဂၤလၢအဆါတၢ်န့ၣ် အဘၣ်သူၣ်ဘၣ်သးဒီး အဝဲအဲၣ်ဒိးလဲၤထံၣ်ဝဲ လဲၤကတိၤတၢ်. အဃိန့ၣ် အဝဲန့ၣ် ယမၢအီၤဒီးမၤဝဲဘၣ်ဆၣ် တမ့ၢ်လၢအဒိကနၣ်ယကလုၢ်ဘၣ်, မ့ၢ်လၢအအဲၣ်ဒိးလဲၤထံၣ်တၢ်. အဃိဒီး တဘျီဘျီပမၤသးခုကစီၣ်န့ၣ် ပဘၣ်ဆိကမိၣ်လီၤပသးလၢ မ့ၢ်တၢ်သးသးယၤယၤဖိသ့ၣ်တဖၣ်အိၣ်အဃိ ပဟံးထီၣ်ဖီၣ်ထီၣ်ဒီးပမၤ, မ့မ့ၢ်ဒ်န့ၣ် တၢ်မ့ၢ်တသးယၤလၢၤမုၢ်တနံၤန့ၣ် ပမၤတန့ၢ်လၢၤဘၣ်နီၤ, ပမၤအီၤတကဲလၢၤဘၣ်. အဃိဒီးမုၢ်တနံၤဝဲန့ၣ် လၢကျါတဖျၢၣ်န့ၣ် တၢ်ဖိသၣ်မုၣ်တဂၤန့ၣ် တအိၣ်လၢၤဘၣ်ဝဲန့ၣ် ယပျဲၢ်ယမၢအီၤတလဲၤလၢၤဘၣ်. ယတဲအီၤ သးတချုးဒံးဘၣ် သးကမၤ သရၣ်လဲၤလၢနကစၢ် ယကမၤန့ၢ်နတၢ်မၤလၢဟံၣ်အီၤ ကဲထီၣ်သးဒ်န့ၣ်နီၤ. အဃိဒီးတနံၤညါအံၤစ့ၢ်ကီး မ့ၢ်တၢ်တခါလၢပကဘၣ်ဆိကမိၣ်နီၤ. အဃိဒီးတၢ်ပှၤကူၣ်ဘၣ်ကူၣ်သ့ ပကကဲထီၣ်ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါအဂီၢ်န့ၣ် ပကဘၣ်မ့ၢ်ပှၤလၢအဝံသးစူၤတၢ်လီၤ. ဒီးပကကဲထီၣ်ပှၤလၢပှဲၤလၢကစၢ်ယွၤအမဲာ်ညါအဂီၢ်န့ၣ် ပကဘၣ်မ့ၢ်ဝဲဒၣ် ပှၤလၢအတကတိၤကမၣ်အဒီပုၢ်တဂ့ၤအဂီၢ်န့ၣ် တနံၤညါအံၤပကမၢကစၢ်ယွၤမၤစၢၤပှၤ မၤစၢၤပှၤ တဘၣ်ဃ့ကၠိၣ်ဒီတနံၣ်အဂီၢ် long play နီၤလံမ့ၢ်နီၤ, ဃ့တၢ်တနံၣ် မ့တမ့ၢ်ဘၣ်န့ၣ် 15 မိနစ်တဘျီပကဘါယွၤမ့ၢ်နီၤ, 15 မိနစ်တဘျီန့ၣ် မၢကစၢ်ယွၤမၤစီမၤဆှံပှၤ, 15 မိနစ်တဘျီမၢကစၢ် 15 မိနစ်တဘျီ 15 ယံာ်ယံာ်ဝဲမး ပကမၤန့ၢ်က့ၤ အန့ၣ်လုၢ်လၢ်မ့ၢ်နီၤ, ဘၣ်န့ၣ်ပကဘါယွၤသ့ဒၣ် ကိးဆၢကတီၢ်ဒဲးလုၢ်လၢ်မ့ၢ်နီၤ. အဃိဒီးတနံၤညါအံၤ မ့တမ့ၢ်လၢ သးစီဆှံမၤစၢၤပှၤန့ၣ် ပပျ့ၤဝဲအံၤန့ၣ် လံာ်စီဆှံတဲဝဲဒၣ် ရှဲရှဲလီၤ, မတၤတဂၤမးမၤအီၤတနၢၤဘၣ်. အခီပညီ ယပျ့ၤယကစၢ်နာ်က့ ယမၤအီၤတနၢၤဘၣ်. အဃိန့ၣ်မ့ၢ်ဒၣ်ပကဘၣ်ကွဲဒၣ် ပှၤလၢအမၤစၢၤပှၤတဂၤ ကမၤစၢၤပှၤလီၤ. အဃိဒီး တနံၤညါအံၤသးခု လၢသရၣ်ဒိၣ်ဟ့ၣ်ခွဲးဟ့ၣ်ယာ် ဒီးပမၤလိဘၣ်ကစၢ်ယွၤကလုၢ်ကထါလၢယၤကိာ်အဆၢဒိၣ် 3 တၢ်သိၣ်လိဒုးအါကံလီၤ. ဘၣ်ဆၣ်တၢ်ထိးဘၣ်တၢ်လၢ ယၤကိာ်အဆၢဒိၣ် 3 ဒီးယၤကိာ်အဆၢဒိၣ် 3 အပူၤန့ၣ် ပာ်ဖျါဝဲဒၣ်လၢတၢ်ဂ့ၢ်ဖိခံမံၤ, တၢတမံၤလၢကစၢ်ယွၤလိၣ်ဘၣ် ပကမ့ၢ်ပှၤကူၣ်ဘၣ်ကူၣ်သ့လၢအမဲာ်ညါ, ခံမံၤတမံၤန့ၣ် ပကမ့ၢ်ပှၤလၢအပှဲၤလၢကစၢ်ယွၤအမဲာ်ညါ, အဝဲအမုၢ်လၢ်တၢ်ဒ်န့ၣ်အဃိဒီးအတ့လီၤပှၤလီၤ. တ့လီၤပှၤအတၢ်မုၢ်လၢ်န့ၣ်မ့ၢ်တၢ်ဝဲန့ၣ်လီၤ. အဃိဒီးပကကဲထီၣ် ပှၤအလၢအပှဲၤလၢကစၢ်ယွၤအမဲာ်ညါအဂီၢ်ဝဲန့ၣ် ပကပၢၤပပျ့ၤဒီး ပသုတကတိၤကမၣ်ပဒီပုၢ်ဝဲၢ်တဂ့ၤ, ဒီးပကကဲထီၣ်ပှၤကူၣ်ဘၣ်ကူၣ်သ့လၢကစၢ်ယွၤအမဲာ်ညါအဂီၢ်န့ၣ် ပသုတသးထီၣ်တၢ်ဒံးဒီး ပကဝံသးစူၤတၢ်ဆူၣ်ဆူၣ်တက့ၢ်န့ၣ် မ့ၢ်တနံၤညါအံၤ ပသ့ၣ်ညါကိးဂၤဒဲးလီၤ. တၢ်ဒုးသ့ၣ်နီၣ်လီၤပသးလီၤ. ပသ့ၣ်ညါဘၣ်ဆၣ်ပမၤန့ၢ်ဧါ တန့ၢ်ဘၣ်. အဃိဒီးမ်ပကဆိးသီဒီးကွဲ ယွၤသးစီဆှံမၤစၢၤပှၤလၢတၢ်ဂ့ၢ်ဝဲအံၤ ကိးမံၤဒဲး ဒီးကိးဆၢကတီၢ်ဒဲး ဖဲပဘူးကကတိၤကမၣ်ဘၣ်ပဒီပုၢ်ဝဲၢ်အခါန့ၣ် မ်ပကသ့ၣ်နီၣ် ယၤကိာ် အဆၢဒိၣ် 3 အဆၢဖိ 2 ဒီးဖဲပမ့ၢ်ကသးထီၣ်တၢ်အခါန့ၣ် ပကသ့ၣ်နီၣ်ထီၣ် ယၤကိာ်ဆၢဒိၣ် 3 ဆၢဖိ 13, ဒီးကစၢ်ယွၤအကလုၢ်ကထါဝဲအံၤကစိာ်မူပှၤ, ဒီးကမၤစၢၤပှၤလၢပတၢ်အိၣ်မူခါဆူညါဒီး, ယွၤကစံးပှၤလၢ ယဖိလၢအလၢပှဲၤလၢယမဲာ်ညါဒီး ကူၣ်သ့လၢယမဲာ်ညါတက့ၢ်န့ၣ်မ့ၢ် ပတၢ်ဆၢဂ့ၤဆၢဝါ ဒီးဒုးနီၣ်ပာ်လီၤသးလၢကစၢ်ယွၤအကလုၢ်ကထါလၢမုၢ်ဂီၤနၣ်ရံၣ်လီၤ. တၢ်ဘျုးကိးဂၤဒဲးလီၤ. ပအ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်ပၢၤလီၢ်ဆ့ၣ်နီၤအစုပူၤ.